ကဲ ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ကဲထံၣ်လိာ်သး သီတဘျီတနံၤညါအံၤ, လါမ့ၤ 29 သီလၢယအိၣ်ဟါလီၤခီနီၤ, တၢ်ကစီၣ်တၢတဘိ, လါမ့ၤ 29 သီ 2025 နီၤ, အဝဲ ယကတဲဝဲဒၣ်တၢ်ကစီၣ်တဘိအံၤ သမူသကိးသ့ၣ် အကဘၣ်ဃးဝဲဒၣ်လၢ တၢ်ကစီၣ်ခါအံၤ မ့ၢ်တဲလၢရ့ဒိၣ်ဒီးရ့ဒိၣ်အံၤမ့ၢ်နီၤ, ဘၣ်ဃးဟီၣ်ခိၣ်ချၢဒီတဖျၢၣ်လီၤ. ဘၣ်ဆၣ်သနာ်က့ ပကတဲဝဲဒၣ် Donald Trump အဂ့ၢ် ဘၣ်ဆၣ်သနာ်က့ဒီး အဘၣ်ဃးဝဲဒၣ်လၢဟီၣ်ခိၣ်ချၢဒီတဖျၢၣ်နီၤ, ဘၣ်ဃးဝဲဒၣ်လၢ tariff နီၤ, တၢ်ခိတၢ်သွဲတၢ်ဒုး စံးဘှီယဲတၢ်ဒုးသ့ၣ်တဖၣ်န့ၣ် ခဲခဲအံၤန့ၣ် စံၣ်ညီၣ်ကွီၢ်န့ၣ် ဖီၣ်ဃံးဝဲဒၣ် Donald Trump မ့ၢ်နီၤ. ဒီးနကထံၣ်ဝဲဒၣ်ဖဲယပာ်လီၤဝဲဒၣ်တၢ်ဂ့ၢ်ခိၣ်တီတခါအံၤ အနီၢ်ကီၢ်နမ့ၢ်လဲၤဖးတၢ်ကစီၣ်ဖဲလဲၣ်သန့တခါလဲၣ်န့ၣ် အတမ့ၢ်ထဲ BBC ဘၣ်နီၤ, နကလဲၤကွၢ်ဖဲလဲၣ်တခါလဲၣ်န့ၣ် အကတဲတၢ်ဂ့ၢ်တခါအံၤလၢတဂီၤညါအံၤ, မ့ၢ်ပၢၢ်ထီၣ်ဒီးကွၢ်လီၤတၢ်ကစီၣ်တခါဒီး လီၤစ့ၣ်ဝဲစါ အဃိသတးန့ၣ် ပအဲၣ်ဒိးဟဲ share န့ၢ်လိာ်သး, ဒီးကမ့ၢ်ဝဲဒၣ်တၢ်သးခုလၢပှၤတနီၤအဂီၢ်, ဒီးဘၣ်သ့ၣ်သ့ၣ်တမ့ၢ်ဝဲဒၣ်တၢ်သးခုလၢ Donald Trump တဖုန့ၣ်အဂီၢ်ဘၣ်. ဘၣ်မနုၤအဃိလဲၣ် တဲဝဲဒၣ်လၢ US trade court န့ၣ် block ဝဲဒၣ် Trump ခီပညီ ပံာ်တံၢ်ဃာ်ဝဲဒၣ် Donald Trump မၤဝဲဒၣ်ဘၣ်ဃးလၢ sweeping နီၤ tariff ဘၣ်ဃးလၢအမၤဝဲဒၣ် trade စံးဘှီယဲအတၢ်ဒုးတၢ်ယၤသ့ၣ် တၢ်ခိတၢ်သွဲအတၢ်ဒုးတၢ်ယၤဒီးထံကီၢ်အဘ့ၣ်180 ဘျဲၣ်လၢဟီၣ်ခိၣ်ချၢဒီတဖျၢၣ် ပၢၢ်တုၤလၢ Penguin အကိးတဘ့ၣ်န့ၣ် ဒ်သိးပတဲန့ၣ်မ့ၢ်နီၤ. အဃိသတးန့ၣ်ဒီး တၢ်ခဲလၢာ်တမ့ၢ်တၢ်လၢအလဲၤဝဲဒၣ်လၢ system လီၤတံၢ်လီၤဆဲး တဆီတဆီဘၣ် ကဲဒီးတၢ်မနုၤမၤအသးလဲၣ် ဒီးတၢ်မနုၤကဲထီၣ်အသးဒီး Donald Trump လဲၣ် ပကဘၣ်သ့ၣ်ညါဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ် တၢ်ဆီတလဲမ့ၢ်မၤသးလၢအမဲရကၤန့ၣ် ဆီတလဲဝဲဒၣ်လၢဟီၣ်ခိၣ်ချၢဒီတဖျၢၣ် ဒီးခီဖျိသးလၢ Donald Trump စးထီၣ်ဝဲဒၣ် sign ဝဲဒၣ် executive တနီၤနီၤဒ်န့ၣ်ဒီး အဂ့ၤဒိၣ်မး တနီၤနီၤဒ်ဒီးတဂ့ၤစ့ၢ်ကီးဘၣ်အဃိသတးန့ၣ်ဒီး ဘၣ်ဒိဘၣ်ထံးဝဲဒၣ်ဒီးဟီၣ်ခိၣ်ချၢဒီတဖျၢၣ် လၢတၢ်တဂၢၢ်တၢ်တကျၢၤဝဲဒၣ်လၢထံကီၢ်တဘ့ၣ်တဘ့ၣ်ပှၤတဖုတဖု ပှၤတကရၢရၢအဘၢၣ်စၢၤန့ၣ်လီၤ. ဖဲဖဲအံၤန့ၣ် အဝဲဒၣ် what happened နီၤ ခဲခဲန့ၣ် တၢ်မနုၤမၤအသးလဲၣ် ပကတဲန့ၢ်လိာ်သးဖဲတၢ်ကဲထီၣ်သးခါအံၤ ဒီးအဝဲဒၣ် ပကတဲလဲၣ် ပှၤအိၣ်ဝဲဒၣ်တဖုနီၤ Donald Trump အလဲၤဝဲဒၣ် ဘၣ်ဃးလၢစံးဘှီယဲတၢ်ဒုးန့ၣ် အလဲၤဝဲဒၣ်တၢ်သိၣ်တၢ်သီလၢအလီၤဆီလိာ်အသးမ့ၢ်နီၤ. ဒ်သိးလၢအမၤဝဲဒၣ် tariff အတၢ်ဒုးဒ်သိးလၢ ဟီၣ်ခိၣ်ချၢဒီဖျၢၣ်180 ဘျဲၣ် uniform ပြးခါန့ၣ် အတၢ်န့ၣ် အတၢ်တဘၣ်ဘၣ် judge တဲဝဲဒၣ်ကဲန့ၣ်မ့ၢ်နီၤ. အဝဲဒၣ် judge တဲဝဲဒၣ်ကဲန့ၣ် federal judge တဲဝဲဒၣ်ကဲန့ၣ် သနာ်က့ဒီးအဝဲ ခဲခဲပှၤဘျီးထံဃာ်ဝဲဒၣ်လၢအဆဲးလဲၤဝဲတန့ၢ်လၢၤဘၣ် ဘျီပှၤဟ့ၣ်အတၢ်ဆၢကတီၢ်အသီ 10 မတၤလဲၤဆူအီၤလဲၣ် မတၤဟူးဂဲၤဝဲဒၣ်လၢတၢ်ဟူးတၢ်ဂဲၤတခါလဲၣ် ဘၣ်မနုၤဃိလဲၣ် ကီၢ်အမဲရကၤကီၢ်ပူၤန့ၣ် ဖဲလၢ Donald Trump သူဝဲဒၣ် MAGA MAGA Make America Great Again ကမၤမနုၤကမၤမတၤကမၤတၢ်ဆီတလဲ ပှၤတနီၤသူၣ်ပိၢ်သးဝး မံတန့ၢ်အီတန့ၢ် သူၣ်ခုသးခု ဆိကမိၣ်ဝဲတၢ်ကဟဲကၠီၤန့ၢ်အီၤထူကိၣ်လိာ်စ့ကိၣ်လိာ် ဒီး အါန့ၢ်အန့ၣ်န့ၣ်ဒီး ယဆိကမိၣ်သးလၢ neighbor ပှၤအိၣ်လၢပခိၣ်ပဃၢၤဖဲကီၢ်အမဲရကၤန့ၣ်ဒီး ဒ်သိးယကတိၤဘၣ်တၢ်ဒီး အါတက့ၢ်လၢစးထီၣ်ကအုကစွါဝဲဒၣ်လံန့ၣ်လီၤ. ဒီး အန့ၣ်ပတဲလၢပှၤကညီဖိကဒဲကဒဲလီၤမ့ၢ်နီၤ ဘၣ်ဆၣ်တမ့ၢ်ထဲပှၤကညီဘၣ် ပှၤလၢအကဲဝဲဒၣ် consumer နီၤ ပှၤလၢအပှ့ၤတၢ် အတပှ့ၤတၢ်တဆါတၢ်ဘၣ် ခဲကဲပတဲလၢအဝဲဒၣ် consumer ပှၤလၢအထဲအပှ့ၤအီၣ်တၢ်ပှ့ၤသူတၢ်တရၢန့ၣ် ဘၣ်ဒိက့ၤ ဒီးပှၤလၢအကဲဝဲဒၣ် ပှ့ၤတၢ်ဆါတၢ်တရၢန့ၣ်ဟီဒ်န့ၣ် trade တရၢန့ၣ် business တရၢန့ၣ်ဟီဒ်န့ၣ် အဒိၣ်မ့ၢ်ဂ့ၤဆံးမ့ၢ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ခိတၢ်သွဲတၢ်ဒုးတခါအံၤန့ၣ် နးနးကလဲာ်ဒီး အဝဲသ့ၣ်န့ၣ် ပာ်ဖှိၣ်ထီၣ်အသးဒီး လဲၤတၢၣ်ဝဲဒၣ် လဲၤဆူဝဲဒၣ် Donald Trump အတၢ်ပၢတၢ်ဆှၢ executive တခါအံၤလၢ judge မ့ၢ်နီၤ လၢ judge န့ၣ် လၢ judge န့ၣ် ဒီး judge တဂၤန့ၣ် အဃိသတးန့ၣ်ဒီး အဝဲန့ၣ် judge ခီဒ်န့ၣ် က့ၤသမံသမိးကွၢ်ဝဲဒၣ် Donald Trump အတၢ်ဖံးတၢ်မၤဒီး ဟ့ၣ်ဝဲဒၣ်အ reason သ့ၣ်တဖၣ်န့ၣ် အဘၣ်ထဲလဲၣ် တၢ်လၢ judge ဟီဒ်ဒီး ကၠီၤပီၢ်မ့ၢ်ဧါ ကဘၣ်ကွၢ်ဝဲမ့ၢ်အဃၢဖဲလဲၣ် ဖှံဖဲလဲၣ် မ့ၢ်အဘၣ်ထဲလဲၣ် တဘၣ်ထဲလဲၣ် စံးတၢ်န့ၣ်ဒီး မ့ၢ်တဘၣ်ဘၣ်အါတလၢဘျီဒ်ဒီး တၢ်ကဘၣ် ဟ့ၣ်အီၤလၢတၢ်စံၣ်ညီၣ်တခါခါ ကဲန့ၣ်မ့ၢ်နီၤ. ဒီးအဃိသတးန့ၣ် ခဲခဲဒီး Donald Trump အ executive လၢအမၤဝဲဒၣ် tariff တၢ်ဒုးခါန့ၣ် စးထီၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်စံၣ်ညီၣ်လံ. ဘၣ်ဆၣ်သနာ်က့ဒီး အဝဲဒၣ်န့ၣ် ပကတဲလဲၣ် တၢ်ဟ့ၣ်အီၤတၢ်ဆၢကတီၢ်ဝဲဒၣ်အသီ 10 လၢကဘၣ် appeal ဝဲဒၣ် စံးတၢ်န့ၣ် တၢ်ဆၢကတီၢ်အသီ 10 အံၤန့ၣ် အဝဲဒၣ်နကတဲလဲၣ် မ့ၢ်ဧါ နတၢ်ဝဲအံၤတဘၣ်ဘၣ် ဟ့ၣ်တၢ်ဒိၣ်မ့ၢ်နီၤ နတၢ်ဝဲအံၤတဘၣ်ဘၣ် ဒီး နမ့ၢ်အဲၣ်ဒိး appeal န့ၣ် ဟဲအကၠီၤအီၣ်တၢ်ဂ့ၢ်တၢ်ကျိၤ နမ့ၢ်အဲၣ်ဒိးဆဲးမၤဒ် နမ့ၢ်အဲၣ်ဒိးဆဲးလဲၤဒ်န့ၣ် နဘၣ်ဘှီဘၣ်က့ၤ နဘၣ်မၤဘၣ်က့ၤ ဒီးနဟ့ၣ်ဝဲဒၣ် reason မ့ၢ်ဘၣ်ဒီးမ့ၢ်ဖိးဝဲဒၣ်သဲစးန့ၣ် ဒီးအဝဲဆဲးလဲၤဝဲဒၣ်ကသ့ မ့ၢ်တဖိးဘၣ်န့ၣ်ဒီး တၢ်သီ 10 တီၢ်ပူၤန့ၣ်ဒီး မ့ၢ်ဝံၤန့ၣ် အတၢ်န့ၣ်ဆဲးလဲၤဝဲတသ့လၢၤဘၣ်. အဃိဒီးမ့ၢ်တဲလၢပှၤလၢအကဘၣ်ဟ့ၣ်ဝဲတၢ်ခိတၢ်သွဲထံကီၢ် 180 ဘျဲၣ်လၢဟီၣ်ခိၣ်ချၢအံၤမ့ၢ်ဂ့ၤ ဒီးလၢဟ့ၣ်တ့ၢ်ဝဲလံသ့ၣ်တဖၣ်န့ၣ် ကမ့ၢ်ဝဲလၢတၢ်သးခု ဒီးတနီၤနီၤန့ၣ်မုၢ်လၢ်ဝဲဒၣ်လၢ ဘၣ်မနုၤဃိလဲၣ် တၢ်အဝဲ ကြေညာဝဲဒၣ် America Liberation Day, Liberation Day န့ၣ် ဖးယံာ်လံ တမ့ၢ်ခဲကဲဘၣ်. ဘၣ်ဆၣ်န့ၣ် လီၤဆီဒၣ် Donald Trump Liberation Day လၢအဝဲစးထီၣ်မၤဝဲဒၣ်တၢ်ခိတၢ်သွဲတၢ်ဒုးန့ၣ် တဲဝဲဒၣ်လၢထံကီၢ်သ့ၣ်တဖၣ်လၢဟီၣ်ခိၣ်ချၢန့ၣ်နီၤ ဟဲ မတၤလဲၣ် ဟံးတၢ်ဘျုးတၢ်ဖှိၣ် ဟဲအီၣ်တူၢ်အီၣ်ကလီမနုၤမတၤ ဒီးပှၤကဲဒိၣ်ထီၣ်ဒီး ပှၤကဲထီၣ်ဒီးအမဲရကၤဒီး လၢန့ၣ်ဒူၣ်အီၤဒီးတကဲဒိၣ်ထီၣ်ဒီးနီၤ မၤသကိးအီၣ်သကိးကဲလၢအနံၣ်ပှဲၤဆံပှဲၤဆံ သနာ်က့ဒီးလၢ Donald Trump အဲၣ်ဒိးမၤတၢ်ဆီတလဲအဖီခိၣ်ဒီး တဲဝဲဒၣ်သးကွဲးဝဲဒၣ်ပှၤဆါမ့ၢ်ဧါ, ကွဲးပှၤဆါဝံၤလံခဲကနံၣ်န့ၣ် ပှၤဆါန့ၣ်ကအိၣ်ဆူၣ်အိၣ်ချ့ထီၣ်က့ၤလီၤ. အဃိန့ၣ် ဘၣ်အိၣ်ခိးဝဲလၢကအိၣ်ဆူၣ်အိၣ်ချ့ဒီးဂဲၤဆၢထၢၣ်ဒီး ဟးမၤနုမတၤလီၤမ့ၢ်နီၤ. အဃိသတးဒီးတဲဝဲဒၣ်လၢကွဲးဝံၤလံဒီး ကွဲးဝံၤလံခဲကနံၣ်အဒုဒီးမၤသးကဲလဲၣ်, တဖိးဝဲဒၣ်ဒီးသဲစးဘၣ်, တဘၣ်လိာ်သးဒီးသဲစးတၢ်ဘျၢဘၣ်န့ၣ်လီၤ. အဝဲဒၣ်န့ၣ် Donald Trump ဒီးအပှၤရၢဆိကအိၣ်ဃိဒီး တအိၣ်ဃိဒိဘၣ်ဒီး ခွံခွါအသးဃုကျဲဃုပူၤလီၤ. ဘၣ်မနုၤဃိလဲၣ် အဝဲနာ်ဝဲဒၣ်လၢ Donald Trump ကီၢ်ခိၣ်န့ၣ် အိၣ်ဝဲဒၣ်တၢ်စိတၢ်ကမီၤ. တဘျီတခီၣ်ယကနၣ်ကနၣ်တၢ်ကစီၣ်န့ၣ်ဒီး ယဘၣ်မၤ research ဖးအါညါ ဒ်သိးလၢယကန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဒီး ပဟ့ၣ်နီၤဟ့ၣ်ခီသးလၢပှၤဒိကနၣ်တၢ်စ့ၢ်ကီး ကနၢ်ပၢၢ်ဝဲ, ယမ့ၢ်တနၢ်ပၢၢ်ဘၣ်ဒီး ယတဲနာ်က့ပှၤနၢ်တပၢၢ်ဘၣ်, ဒီးယမ့ၢ်နၢ်ပၢၢ်မးဒီး ယမ့ၢ်ဟဲဟ့ၣ်ခီဟ့ၣ်ခီဒီး ဟ့ၣ်နီၤဟ့ၣ်ခီဒီး ဘၣ်သ့ၣ်ပှၤကနၣ်ကနၢ်ပၢၢ်ဝဲတစဲးတမှဲး ကမၤန့ၢ်တၢ်ဂ့ၢ်တၢ်ကျိၤကဲန့ၣ်မ့ၢ်နီၤ. အဖီခိၣ်န့ၣ်ဒီး တချုးလၢယကတဲတၢ်ဂ့ၢ်တခါအံၤဘၣ်န့ၣ် တမူတကိးသ့ၣ် ယအဲၣ်ဒိးဟ့ၣ်နီၤဟ့ၣ်ခီဝဲဒၣ် မၤလီၤတံၢ်ဝဲဒၣ်ဘၣ်ဃးလၢတၢ်ပၢတၢ်ပြး တၢ်စိတၢ်ကမီၤ ပဒိၣ်တၢ်ရဲၣ်တၢ်ကျဲၤလၢ တၢ်ပၢတၢ်ပြးလၢကီၢ်အမဲရကၤ အ instruction အဝဲဒၣ် အကျဲတစဲးဖိလၢပကတဲန့ၢ်လိာ်သး အဝဲအံၤပနၢ်မ့ၢ်ပၢၢ်န့ၣ်ဘျီဒ်န့ၣ် အဝဲဒၣ် ပမ့ၢ်ကနၣ်တၢ်ကစီၣ်တဘိဟဲက့ၤန့ၣ် ပကစၢ်က့ၤပဲာ်ထံနီၤ က့ၤပဲာ်ထံနီၤဖးက့ၤအီၤဘၣ်လီၤမ့ၢ်နီၤ. မ့ၢ်အလိၣ်ဖဲလဲၣ် မ့ၢ်အဆူၣ်ဖဲလဲၣ် အစၢ်ဖဲလဲၣ် မနုၤမတၤန့ၣ် သုကစၢ်က့ၤဆိကမိၣ်က့ၤအီၤလၢပကတဲလိာ်သးဟဲက့ၤတၢ်ကစီၣ် သနာ်က့တချုးပတဲဘၣ် ယအဲၣ်ဒိးမၤလီၤတံၢ်ဝဲဒၣ်ဘၣ်ဃးလၢ ကီၢ်အမဲရကၤအတၢ်ပၢတၢ်ပြးန့ၣ် ဟဲဝဲဒၣ်အပိၢ်စၢ်ကလဲၣ်, အဝဲကီၢ်ခိၣ်န့ၣ်မ့ၢ်အဒိၣ်တၢ် ကီၢ်ခိၣ်န့ၣ် အဝဲဒၣ်အခံဆ့ၣ်နီၤအိၣ်တၢ်လီၢ်ဖဲလဲၣ်, အဝဲပှၤတုၤအိၣ်တၢ်သိၣ်တၢ်သီ ပှၤနၢၤတၢ်သိၣ်တၢ်သီသ့ၣ်တဖၣ်န့ၣ် မ့ၢ်အိၣ်တၢ်လီၢ်ဖဲလဲၣ်, စံၣ်ညီၣ်ကွီၢ်န့ၣ်အိၣ်တၢ်လီၢ်ဖဲလဲၣ်, ပမ့ၢ်နၢ်ပၢၢ်န့ၣ် ပကနၢ်ပၢၢ်တၢ်ကစီၣ်န့ၣ် ဂ့ၤဒိၣ်တစဲးဖိမ့ၢ်နီၤ. ဒီးမ့တမ့ၢ်ဘၣ်ဒီး ပှၤတနီၤနီၤဒီးဘူးဘၣ်အီၣ်ထီမ့ၢ်ဧါ, ကီၢ်ခိၣ်ဒီးဒိၣ်ကတၢၢ်ဒီးမနုၤဒၣ်, ဘၣ်ဆၣ်သနာ်က့န့ၣ် ကီၢ်ခိၣ်န့ၣ် တမ့ၢ်လၢအဒိၣ်ကတၢၢ်ဘၣ်. ဒီးတၢ်လၢကီၢ်အမဲရကၤန့ၣ် ပတဲတ့ၢ်မးလၢ government branch န့ၣ် အိၣ်ဝဲဒၣ်သၢခါမ့ၢ်နီၤ. တၢ်ခါအံၤဘၣ်ယၤလၢညါယတဲတဘျီလံဖးယံာ်လံမ့ၢ်နီၤ. သနာ်က့ အဝဲလီၤဘၣ်ဝဲဒၣ်ဒ်တနံၤညါအံၤဒီး ဘၣ်တဲဒီးသီတဘျီလီၤ. ဒီးပကတဲန့ၢ်လိာ်သး ကီၢ်အမဲရကၤဒီး အဝဲဒၣ် ကီၢ်အမဲရကၤဒီး democracy ထံကီၢ် ဒီးအဝဲဒၣ် communist ထံကီၢ်နာ်က့န့ၣ် တပၢပြးတၢ်တဒ်သိးဘၣ်. ခဲခဲန့ၣ် ပကဟဲတဲန့ၢ်လိာ်သးလၢတရူး အပဒိၣ် instruction ဒီး အဝဲဒၣ် ကီၢ်အမဲရကၤမ့ၢ်နီၤ. ဆိကတၢၢ်န့ၣ် ယကတဲဝဲဒၣ်လၢကီၢ်အမဲရကၤဖဲန့ၣ်လီၤ. ဒီးပကကွၢ်ဝဲဒၣ်တစဲးဖိ လၢကွၢ်မ့ၢ်သ့ကျါဒီးကွၢ်မး ဘၣ်မနုၤလၢပှၤနီၢ်နီၢ် အဝဲဒၣ်ကနၣ်တၢ်ကစီၣ်န့ၣ် ကွၢ်ဝဲတချုးဘၣ်ဒီး ဘၣ်တဘျီတခီၣ်န့ၣ် မ့ၢ်ဖီတၢ်မ့ၢ်နီၣ်ကၢ်မနုၤမတၤမ့ၢ်နီၤ. သနာ်က့န့ၣ်ဒီး လၢဆ့ၣ်နီၤကွၢ်ဝဲဒၣ်လၢ TV မဲာ်ညါတရၢဒီး ကွၢ်အီၤဒီးနကနၢ်ပၢၢ်ဝဲဒၣ်န့ၣ်လီၤ. တနီၤနီၤနၢ်ပၢၢ်လံမ့ၢ်နီၤ. မ့မ့ၢ်လၢတၢ်နၢ်ပၢၢ်ဟီဒုဒီး ပကဒုးဖုသံၣ်နီၣ်နီၣ်က့ၤလိာ်သး ဒ်သိးပကနၢ်ပၢၢ်ဝဲဒၣ် တဘျီညါအံၤ president န့ၣ် မ့ၢ်အ over ဟံးဝဲဒၣ်တၢ်စိတၢ်ကမီၤန့ၣ် အါတလၢတအါတလၢလၢအဝဲဖံးတၢ်မၤတၢ် တၢခံသၢဘိးဘၣ်ဘိးဘၣ်နီၤ အဝဲဒၣ် တမုၢ်ဝါထီၣ်တနီၣ်သူၣ်တနီၣ်သး ပှၤဖုသံၣ်နီၣ်ထီၣ် ပှၤဖုသံၣ်ပျီၢ်ဂီၤဒီး tariff တၢ်ဒုးလၢတၢ်ကဲထီၣ်သးလၢလါအ့ဖြ့ၣ် 2 သီမဟါကအု အဝဲစးထီၣ်ဝဲဒၣ်န့ၣ်မ့ၢ်နီၤ. ဒီးလၢအဝဲဟံးဝဲတၢ်ခိတၢ်သွဲန့ၣ် ထံကီၢ်တဘျုးဘ့ၣ်လံ လၢအလဲၤတဲသကိးတၢ်ထံကျိတဘျုးဘ့ၣ်လံ ဒီးဟ့ၣ်ဝဲဒၣ်ဒီးအ tariff တၢ်ခိတၢ်သွဲ အစ့သ့ၣ်တဖၣ်န့ၣ် တဘျုးဘျီလံ ဖးယံာ်လံမ့ၢ် တၢ်စးသးလၢ April လံမ့ၢ်ဧါ. အဃိဒီး မ့ၢ်ထံကီၢ်တရၢန့ၣ် ကန့ၢ်က့ၤအစ့ဧါ အမုၢ်လၢ်စ့ၢ်ကီးဝဲဒၣ်လၢခဲခဲအံၤန့ၣ် တၢ်ဟူးတၢ်ဂဲၤန့ၣ်လီၤ. ဒီးဒ်လဲၣ်ဒ်လဲၣ်န့ၣ် သမူသကိးသ့ၣ်နီၤ ပကကွၢ်ဝဲဒၣ်ဖဲဖဲအံၤနီၤ three branch of US government မ့ၢ်နီၤ. ကီၢ်အဝဲဒၣ် အမဲရကၤပဒိၣ်န့ၣ် ပှၤအိၣ်ဝဲဒၣ်ဒီးအတၢ်စိတၢ်ကမီၤ ပှၤလၢအအိၣ်ဒီးအစိကမီၤန့ၣ် အိၣ်ဝဲဒၣ်ပှၤသၢဂၤ တၢ်လီၢ်သၢတီၤနီၤ. တၢ်လီၢ်သၢတီၤလၢပကထံၣ်ဝဲဒၣ်ဖဲဖဲအံၤ ပကတဲအီၤယိယိဖိ လၢပနၢ်ပၢၢ်အီၤညီညီဖိန့ၣ်လီၤနီၤ. အဝဲဒၣ် ပကတဲဒ်မးလၢ ဒ်လဲၣ်ဒ်လဲၣ်ဂ့ၤန့ၣ် ထံကီၢ်ဖဲလဲၣ်တဘ့ၣ်လဲၣ်န့ၣ် လၢအတ့ထီၣ်အသးန့ၣ် အအိၣ်ဝဲဒၣ်ဒီး ပတဲလဲၣ် သဲစးတၢ်ဘျၢ constitution အမ့ၢ် law အမ့ၢ် policy ဧါ နကဟဲဒၣ်ဝဲ တခါတခါဒ်သိးလၢပကအိၣ်မူ ပကအိၣ်ဖှိးလိာ်သး ဘၣ်လီၢ်ဘၣ်စးဝဲဒၣ်လၢကီၢ်တဘ့ၣ်တဘ့ၣ်အပူၤန့ၣ်လီၤ. ဒီးလၢအမဲရကၤန့ၣ်မၤဝဲဒၣ်ကလဲၣ်နီၤ အမဲရကၤန့ၣ်ဆီလီၤသး very interesting လီၤ. အဝဲအံၤ မ့ၢ်အိၣ်မူဒ်သိးလၢတၢ်တခါအံၤဒ်န့ၣ် ပြဿနာတအိၣ်ဘၣ် လၢအဝဲတၢ်ပံၤပူၤ ထီၣ်ပံၤပူၤလီၤတအိၣ်ဘၣ်. ဘၣ်ဆၣ်န့ၣ်ခဲခဲန့ၣ် Trump န့ၣ် တအိၣ်ဝဲဒၣ်လၢလီၢ်ဘၣ် Trump ဒ်န့ၣ် အအိၣ် အဘၣ်သးအိၣ်ဝဲဒၣ်လၢပှၤတရၢအဖီခိၣ် အဒ်သိး communist ထံကီၢ်န့ၣ် အဃိလဲၣ် Trump တဲဝဲဒၣ် သးအဲၣ်ဒိးလီၤဂာ်ဝဲဒၣ်ဒီး သးအဲၣ်ဒိးလီၤဂာ်ဝဲဒၣ်ဒီး Xi Jinping သးအဲၣ်ဒိးလီၤဂာ်ဝဲဒၣ်ဒီး Kim Jong Un တဲတထံၣ်န့ၣ် အ့ပံၤဆံပံၤ တၢ်ပှၤဒိၣ်န့ၢ်အီၤတအိၣ်ဘၣ် သဲတဘူၣ်ဘၣ်မ့ၢ်နီၤ. မ့မ့ၢ်လၢအမဲရကၤတမ့ၢ်ကဲဘၣ် နဆိကမိၣ်အိၣ် နကဲကီၢ်ခိၣ် မ့ၢ်နကဘၣ်ပၢထံပၢကီၢ် ဒီးနအိၣ်ဒီးတၢ်စိတၢ်ကမီၤလၢနလီၢ်နကျဲ ဘၣ်ဆၣ်သနာ်က့န့ၣ် တၢ်စိတၢ်ကမီၤကအိၣ်ဖဲလဲၣ်ကအိၣ်န့ၣ်နီၤ you are the same level as, you are the same level ပှၤလၢကီၢ်ဟုၣ်ကီၢ်စူၣ်နၤလၢနကပာ်အိၣ်ဝဲဒၣ် လၢအခီပၤန့ၣ် legislative လၢအခီပၤန့ၣ် judicial မ့ၢ်နီၤ. အဃိသတးန့ၣ်ဒီး Donald Trump န့ၣ် အဲၣ်ဒိးဝံၢ်ဝါသးဒ်သိးလၢ Xi Jinping ဖိစၢ်ထီၣ်တၢ်ဖိခိၣ်ဘၣ်ဆၣ်တန့ၢ်ဘၣ်. ဘၣ်မနုၤအဃိလဲၣ် တၢ်အဝဲ ဒ်လဲၣ်ဒ်လဲၣ်န့ၣ် ကဘၣ်အိၣ်တၢ်ခဲလၢာ်န့ၣ် ပှၤကကွၢ်နၤဒီး ပှၤကဖီၣ်နၤလၢ အဝဲဒၣ်သဲစးတၢ်ဘျၢအဖီလာ်လီၤ. နဆိကမိၣ်အိၣ်ဒၣ်ကယၢၤ ဘၣ်ဆၣ်တၢ်ဖံးတၢ်မၤလၢနမၤန့ၣ် ကဘၣ်ဖိးဝဲဒၣ်ဒီးသဲစးစ့ၢ်ကီး အမ့ၢ်တဖိးဘၣ်ဒီး ပှၤကွၢ်ဟုကွဲၢ်ဆူနၤအိၣ် ပှၤစူၢ်နၤတကအိၣ် ဒီးလၢပှၤစူၢ်နၤအိၣ်ဒီးနထံနကီၢ်ဒ်သိးအအိၣ်ဝဲဒၣ်ဒီး Judicial Supreme Court Federal Court အသိးန့ၣ်ဒီး တဂၤတဂၤကဘၣ်မၤဝဲဒၣ်မူဒါန့ၣ်လီၤ. ဒီးဖဲဖဲအံၤန့ၣ် ကီၢ်အမဲရကၤန့ၣ် ပှၤလၢအအိၣ်ဒီးတၢ်စိတၢ်ကမီၤသၢဂၤနီၤ, သၢဂၤတမ့ၢ် three branch မ့ၢ်ဒီး အဝဲဒၣ်သၢခါလၢအလီၤဆီလိာ်သး, တၢတၢတခါန့ၣ် ပကိးဝဲဒၣ်လၢ legislative န့ၣ် ပှၤလၢအဒုးအိၣ်တၢ်သိၣ်တၢ်သီ ပှၤလၢအဒုးဖျိဝဲဒၣ် သဲစးမ့ၢ်နီၤ, သဲစး ပမ့ၢ်သူတၢ်ကတိၤလၢအဖျၢၣ်အီၤဒ်န့ၣ် သဲစးတၢ်ဘျၢသ့ၣ်တဖၣ်န့ၣ်န့ၣ် အဝဲ ဒုးအိၣ်ထီၣ်ဝဲ ဒုးဖျိဝဲ ဒ်သိးလၢကဖီၣ်ဂၢၢ်ဖီၣ်ကျၢၤ ကဖီၣ်ဃူဖီၣ်ဖိးဝဲဒၣ် ကီၢ်တဘ့ၣ်လၢပအိၣ်လၢအပူၤခဲကဲအမဲရကၤန့ၣ်နီၤ, အဝဲဒၣ်ကြၢးအိၣ်ဒ်လဲၣ် ကြၢးဆီလီၤသးဒ်လဲၣ် ကြၢးမၤဒ်လဲၣ် အဃိန့ၣ် တမံၤလၢ်လၢ်လၢမ့ၢ်မၤန့ၣ် ကဘၣ်ဖိးဝဲဒၣ်သဲစးမး နထံကီၢ်န့ၣ်ဒီး ဒ်သိးလၢနတိာ်ပာ် နပညိၣ်ပာ် ကဘၣ်မူက့ ကဘၣ်လဲၤက့ ကဘၣ်အီၣ်က့ၤသိး ကကဲထီၣ်လိၣ်ထီၣ်ဝဲဒၣ် မ့ၢ်နီၤ. အဃိန့ၣ်ဒီး ပှၤနၢၤတၢ်သိၣ်တၢ်သီ ပှၤဒုးအိၣ်ထီၣ်တၢ်သိၣ်တၢ်သီ ပှၤဒုးဖျိတၢ်သိၣ်တၢ်သီအဖီလာ်န့ၣ် ပကိးလၢ legislative အဖီလာ်န့ၣ် အိၣ်ဝဲဒၣ် Congress မ့ၢ်ဧါ. Congress အဖီလာ်န့ၣ် အိၣ်ဝဲဒၣ်ဒီး Senate ဒီး the House of Representative မ့ၢ်နီၤ. ပှၤဂဲၤထံရူၢ်ကီၢ်သဲးသ့ၣ်တဖၣ်န့ၣ်ဒီး ကလဲၤအိၣ်ဝဲဒၣ်လၢတၢ်လီၢ်ဖဲအံၤ မနုၤမတၤအဃိန့ၣ်ဒီး အဝဲပှၤတဖုန့ၣ် အိၣ်စ့ၢ်ကီးဝဲဒၣ်ဒီးတၢ်စိတၢ်ကမီၤလၢ ကီၢ်အမဲရကၤအပူၤန့ၣ်လီၤ. ပှၤခံဖုတဖုန့ၣ် မ့ၢ်ဝဲဒၣ် executive တၢ်လီၢ်လၢအမ့ၢ်ဝဲဒၣ်ဟံၣ်ဝါခဲခဲအံၤ ပှၤလၢကဘၣ်ပၢဘၣ်ပြးတၢ် ကဘၣ်ပၢဝဲဒၣ်ထံဖိကီၢ်ဖိကမျၢၢ်ဘၣ်ဆှၢ ကမျၢၢ်သ့ၣ်တဖၣ်န့ၣ်လၢ ကီၢ်ခိၣ်လၢအထီၣ်အိၣ်ဝဲဒၣ်လၢဟံၣ်ဝါတဖျၢၣ်အပူၤဒီးအပှၤတရၢန့ၣ် စးထီၣ်သးလၢကီၢ်ခိၣ်ခံဂၤ မ့ၢ် defense မ့ၢ် foreign minister မ့ၢ်တၢ်အိၣ်ဆူၣ်အိၣ်ချ့ဝဲၤကျိၤခိၣ်ဧါ မ့ၢ်ပှၤဟ့ၣ်တၢ်ကစီၣ်သ့ၣ်တဖၣ်န့ၣ်မ့ၢ်နီၤ cabinet သ့ၣ်တဖၣ်န့ၣ်န့ၣ် ကအိၣ်ဝဲဒၣ်ဖဲ ဟံၣ်ဝါ အတၢ်ဖံးတၢ်မၤလိၤလိၤန့ၣ် တ group ပှၤတရၢန့ၣ် အိၣ်စ့ၢ်ကီးဝဲဒၣ်ဒီးအစိကမီၤလၢကဘၣ်မၤတၢ်ဖံးတၢ်မၤ လၢန့ၣ် ပှၤနၢၤတၢ်သိၣ်တၢ်သီ ပှၤဒုးအိၣ်ထီၣ်တၢ်သိၣ်တၢ်သီ ပှၤဒုးအိၣ်ထီၣ်သဲစး ပှၤဒုးဖျိသဲစးတၢ်ဘျၢသ့ၣ်တဖၣ် လၢန့ၣ် ပှၤဘၣ်ပၢဝဲဒၣ်ထံကီၢ်နီၤ လၢအံၤတဒူၣ်န့ၣ် ပှၤဘၣ်ပၢဝဲဒၣ် president အဖှဲးတရၢအံၤန့ၣ်မ့ၢ်နီၤ လၢပှၤလၢဆ့ၣ်နီၤလၢဟံၣ်ဝါ ပှၤလၢဆ့ၣ်နီၤဝဲဒၣ်လၢ legislative တၢ်လီၢ်န့ၣ် ပတီၢ်ဖးထီ, ဒီးပှၤလၢအလဲၤဆ့ၣ်နီၤဝဲဒၣ်လၢဟံၣ်ဝါလဲၤမၤတၢ်န့ၣ် မ့ၢ်ဝဲဒၣ် ပဒိၣ်ပပှၢ် ကီၢ်ခိၣ်ကီၢ်နၢ်တရၢအံၤလၢကဘၣ်ပၢဝဲဒၣ်ထံကီၢ်, ဒီးလၢအကတၢၢ်တခါ ပကိးလၢ judicial နီၤ ပှၤလၢ စံၣ်ညီၣ်ကွီၢ်လၢကဘၣ်စံၣ်ညီၣ် ကဘၣ်ဒုး ကွၢ်ဟုၣ်ကွၢ်စူၣ်ဝဲဒၣ် let's say ဖဲဒၣ်ဒိနီၤ, ကဲ ဖဲဖဲအံၤန့ၣ် ပှၤတဂၤ ပတဲဒိ ခဲကဲအံၤတၢ်မၤသးဒ်သိးလၢ Donald Trump မ့ၢ်ဧါ, အဝဲန့ၣ်န့ၣ် မၤဝဲဒၣ်ခဲကဲအ tariff တၢ်ဒုးတၢ်ယၤ တၢ်ခိတၢ်သွဲတၢ်ဒုးဒီး စံးဘှဲတၢ်ဒုးန့ၣ် မ့ၢ်ဖိးကီၢ်သဲစး ဖိးကီၢ်သဲစးမနုၤမတၤန့ၣ် ဖဲဖဲန့ၣ် အဝဲဒၣ် ပှၤစူအီၤလံမ့ၢ်ဧါ, ပှၤစူအီၤအဃိန့ၣ်ဒီး ဖဲဖဲန့ၣ် စံၣ်ညီၣ်ကွီၢ်န့ၣ် ကဘၣ်လဲၤက့ၤလူၤဃုအီၣ်ကွၢ်က့ၤဝဲဒၣ်တၢ်သိၣ်တၢ်သီကဘျံးသ့ၣ်တဖၣ်န့ၣ် ကဲ ပှၤလၢအဝဲလဲၤစူဝဲဒၣ် Donald Trump န့ၣ် ကဲ Donald Trump န့ၣ် ကဲဒၣ်မၤတၢ်ယဲန့ၣ်မ့ၢ် ကဲ အဝဲဒၣ်သရၣ်ဖးဒိၣ် စံၣ်ညီၣ်ကွီၢ်န့ၣ် ကွၢ်စူၣ်ဝဲဒ်အမ့ၢ် ဖုဂၤအံၤမၤတၢ်မ့ၢ်အဘၣ်တုၤလဲၣ် တဘၣ်တုၤလဲၣ် မ့ၢ်အကစၢ်တဲဝဲဒၣ်ဘၣ်လဲၣ်လဲၣ်လီၤ. အဃိန့ၣ် နကွၢ်စၢၤကွၢ်ထံၣ်လၢယစံးဘှါယဘၣ်ဒိလဲၣ် မၤတန့ၢ်လၢၤဘၣ် ဟူးတန့ၢ်လၢၤဘၣ် မ့ၢ်ဧါ. အဃိန့ၣ်ဒီး ဖဲဖဲအံၤန့ၣ် judicial လၢခဲခဲခဲအံၤလၢပှၤလၢအဘျီထံၣ်ဃာ်န့ၣ် ကဲဝဲဒၣ် federal court လီၤမ့ၢ် မ့ၢ်တဲန့ၣ်လၢ court လၢတၢ်ဖးလၢ်လီၤ တမ့ၢ်လၢ Supreme Court ပတီၢ်ဒံးဘၣ် မ့ၢ်လၢ Supreme Court ပတီၢ်ဒံးဘၣ်မ့ၢ်နီၤ ကဘၣ်လဲၤထီၣ်ဒုးဝဲဒၣ်လၢ Supreme Court ပတီၢ်ဒံးမး အဝဲန့ၣ်တၢ်ဆၢတဲာ်မ့ၢ်လီၤတံၢ်လံမးဒီး ကလီၤတံၢ်ဝဲဒၣ်ခဲခဲန့ၣ်လၢ Supreme တချုးတုၤဝဲဒၣ်လၢ Supreme Court လၢအဒိၣ်ကတၢၢ်ဘၣ်န့ၣ်မ့ၢ်နီၤ စံၣ်ညီၣ်ကွီၢ်လၢအဒိၣ်ကတၢၢ်ဝဲဒၣ် အဝဲဘၣ်လဲၤဆိဝဲဒၣ်လၢ federal court သ့ၣ်တဖၣ်အံၤ အဖီခိၣ်န့ၣ်ဒီး ခဲခဲဒီးတၢ်လဲၤတုၤဝဲဒၣ်ဖဲ ခံပတီၢ်တပတီၢ် လၢတၢ်ဖီလာ်ကတၢၢ်တပတီၢ်အံၤမ့ၢ်နီၤ Donald Trump အ case န့ၣ် ဒီးအဃိသတးန့ၣ်ဒီး ဖဲဖဲန့ၣ်ဒီး ကဲစံၣ်ညီၣ်ကွီၢ်လၢမူဒါအိၣ်ဒီး ကဘၣ်လူၤအီၣ်ကွၢ်ဝဲဒၣ် တကဘျံးတကဘျံးတၢ်သိၣ်တၢ်သီ ကဲ တၢ်တခါအံၤမ့ၢ်အလိၤလိာ်သးဖဲလဲၣ်ထံၣ်လဲၣ် မ့ၢ်အလိၤန့ၣ် မ့ၢ်အလၢပှဲၤလံ တလၢပှဲၤ အမ့ၢ်ကြၢးတကြၢး ဖဲန့ၣ် ကဘၣ်လူၤကွၢ်ဝဲဒၣ် ကဘၣ်ကၠီၤဝဲဒၣ်လၢကၠီၤပီၤန့ၣ် မ့ၢ်ဧါ ဃၢဖဲလဲၣ်ဖုဖဲလဲၣ် အတၢ်တခါန့ၣ် ဒ့ခံဖးဒိၣ်ညါတညီဘၣ် အဃိဒီးပှၤကကိးထံၣ်ဝဲဒၣ် ပှၤကကွဲးန့ၢ်အလံာ်လီၤ ကဲခဲခဲန့ၣ် နမၤတသ့ဘၣ်နီၤ ဖါတံၢ် Trump နတၢ်န့ၣ်တဘၣ်ဘၣ် ဒ်သိးပတဲခဲကဲပနၢ်ဟူဘၣ်မ့ၢ်နီၤ ကဲဖါတံၢ် Trump နတၢ်န့ၣ်တဘၣ်လၢၤဘၣ် အဃိသတးန့ၣ်ဒီး နဘၣ်ပတုာ်ဝဲဒၣ်လီၤ ဘၣ်ဆၣ်သနာ်က့န့ၣ်ဒီး တမ့ၢ်လၢပတုာ်တဘျီဃီ ဖျါကဲတမ့ၢ်ဘၣ် ဟ့ၣ်ဒံးဝဲဒၣ်တၢ်ခွဲးတၢ်ယာ်အသီ 10 ကဲအသီ 10 န့ၣ် နဟဲရှဲပၠးတထံၣ်ကဲလၢာ်ဟီလဲၣ် နတၢ်ဖံးတၢ်မၤတခါအံၤ နတဲလၢ နသူဝဲဒၣ်တၢ်သိၣ်တၢ်သီလၢအကိးဝဲဒၣ် ကဲခဲခဲန့ၣ် Donald Trump န့ၣ် အသူဝဲဒၣ်တၢ်သိၣ်တၢ်သီလၢအကိးဝဲဒၣ် IEEPA မ့ၢ်နီၤ IEEPA လၢတၢ်ဒုးအိၣ်ထီၣ်ဝဲဒၣ်လၢ 1997 ဖဲဖဲန့ၣ်မ့ၢ်နီၤ ဒီးပကတဲသးဟဲကုခဲခဲန့ၣ် ပကတဲဆိပာ်စၢၤလၢအ branch သ့ၣ်တဖၣ်အံၤဖီခိၣ်မ့ၢ်နီၤ ဒီးဖဲဖဲအံၤန့ၣ် အဝဲ တဲဒၣ်ဖါတံၢ် Trump နတၢ်န့ၣ်တဘၣ်လၢၤဘၣ်မ့ၢ်နီၤ ခဲခဲန့ၣ် အသီ 10 ယဟ့ၣ်နၤ ဒီးနဟဲမၤလီၤတံၢ်ဝဲဒၣ်နတၢ်ဂ့ၢ်တၢ်ကျိၤလၢနမၤဝဲဒၣ်ခဲ tariff တၢ်ဒုးတၢ်ယၤသ့ၣ်တဖၣ်န့ၣ် နတဲလၢ နဟံးဝဲဒၣ်တၢ်ဂ့ၢ်ခိၣ်တီတၢ်သိၣ်တၢ်သီလၢ 1997 လၢပကိးဝဲဒၣ် IEEPA န့ၣ် နဘၣ်ဟ့ၣ်အါထီၣ် information နတၢ်တလၢပှဲၤဘၣ် တလၢပှဲၤဘၣ်အဃိန့ၣ် နမၤတသ့ဘၣ် နတဘၣ်ဆဲးမၤလၢၤဘၣ် နဘၣ်ပတုာ်ဝဲဒၣ် ဒီးအသီ 10 တၢဝဲန့ၣ် နဟဲရှဲပၠး ဖဲဖဲန့ၣ် လၢဒုးကိၢ်လိာ်ထီၣ်ဝဲသ့ၣ်နီၤ ကိၢ်လိာ်ထီၣ် ဒီးတၢ်လၢ IEEPA န့ၣ် ကဲမနုၤလဲၣ် တၢ်လၢ IEEPA န့ၣ် ကဲဝဲဒၣ် International အဝဲဒၣ် economic, no, no, International Emergency Economic Power Act မ့ၢ်နီၤ. International Emergency Economic Power Act စံးတၢ်န့ၣ်ဒီး ပကတဲတမးလၢတၢ်သိၣ်တၢ်သီလၢအဝဲအမဲရကၤဒီသဒၢအသးလၢ emergency နီၤ ဂ့ၢ်ဂီၤအူတၢ်မ့ၢ်အိၣ်ထီၣ်ဝဲဒၣ်လၢ economic စံးဘှါယမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် မ့ၢ်အိၣ်ဒၣ်ဂ့ၢ်ဂီၤအူလၢကမၤဟးဂီၤဝဲဒၣ်ကီၢ်အမဲရကၤန့ၣ် တၢ်သိၣ်တၢ်သီတခါန့ၣ် ဟဲထုးထီၣ်သူအီၤသ့ Power Act နီၤ. နသူဝဲဒၣ်နတၢ်စိတၢ်ကမီၤန့ၣ် အဲၣ်ဒိးဟံးဝဲဒၣ်တၢ်တခါအံၤသ့လၢနမၤဝဲဒၣ်မ့ၢ်နီၤ. အဝဲန့ၣ်တခါ ဘၣ်ဆၣ်သနာ်က့ ခဲအံၤ Trump ဒီး အသူဝဲဒၣ်တၢ်တခါအံၤ ဘၣ်ဆၣ်သနာ်က့ အတၢ်န့ၣ် တလၢပှဲၤဘၣ် တလိၤဘၣ် ဒီးခဲကအု ပကရှဲပၠးန့ၢ်လိာ်သး အတလိၤဘၣ်ကဲလဲၣ် အလိၣ်ကဲလဲၣ် မနုၤမတၤမ့ၢ်နီၤ. ဒီးပှၤအါဂၤအိၣ်ခိးကနၣ်ဝဲဒၣ်လၢအဲၣ်ဒိးသ့ၣ်ညါ ဒီး tariff တၢ်ဒုးမ့ၢ်တအိၣ်ဘၣ်န့ၣ် ကမ့ၢ်တၢ်လၢဂ့ၤလီၤ တၢ်ခဲလၢာ်ကက့ၤဘၣ်လီၤဘၣ်စးလီၤ. ဖဲလၢ judge ကၠီညါလီၤဝဲဒၣ်ဒီးတဲလီၤဝဲတထံၣ်ဃီလၢ block ဝဲဒၣ် Donald Trump အ tariff အတၢ်ဒုးတၢ်ယၤ တၢ်ခိတၢ်သွဲတၢ်ဒုးတၢ်ယၤအံၤတဘျီဃီန့ၣ် trade န့ၣ် ဟဲထီၣ် trade မ့ၢ်နီၤ ပှၤ trade တၢ်လၢ online သ့ၣ်တဖၣ်န့ၣ် trade currency သ့ၣ်တဖၣ်န့ၣ် ဟဲက့ၤ စံးဘှါယန့ၣ် ထီၣ်တၢ်တဘျီဃီလီၤ. အဃိန့ၣ် Trump န့ၣ် အဝဲ မ့ၢ်ပျၢ်လီၤဝဲဒၣ်တထံၣ်လီၤပျံၤလီၤဖုးန့ၣ် ဟီၣ်ခိၣ်ချၢဒီဖျၢၣ် trade လီၤရူ တၢ်ကစီၣ်က့ၤမ့ၢ်မုာ်ထီၣ်ထံၣ်ဒီး Trump မ့ၢ်က့ၤဂုၤဒၣ်ခံန့ၣ် ဟဲက့ၤထီၣ်ဒီးလံ ဒီးခဲလၢ judge တဲဝဲဒၣ်က့ၤအဖီခိၣ်န့ၣ်န့ၣ် trade ဟဲက့ၤထီၣ်ဒၣ်ဝဲဒၣ်လံ. အဃိန့ၣ် စံးဘှါယ မဲာ်သၣ်နါသၣ်ဟဲက့ၤကၠီၣ်ထီၣ်ဝဲဒၣ်လံ. ဒီးပတဲက့ၤက့ၤဟီဒုဒီး ပတသ့ၣ်ညါဘၣ်မ့ၢ်နီၤ ပှၤတနီၤနီၤဟီဒု နၢ်ပၢၢ်ဝဲက့ၤလၢပတကျၢၤဘၣ်. ဒီးလၢအဝဲတၢ်ကစီၣ်ဟီဒုဒီး တဲဝဲဒၣ်ဒ်န့ၣ်မ့ၢ်နီၤ လၢဘၣ်ဃးဝဲဒၣ်လၢ တၢ်ဟူးတၢ်ဂဲၤခဲက့ၤလၢ Trump ဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်ဒီး အဝဲကဂဲၤဝဲဒၣ်မူနီၢ်စ့ၢ်ကီးလီၤ. တပျဲကျဲဘၣ် ပှၤကညီ Donald Trump န့ၣ် တပျဲတၢ်ကျဲကျဲကြီဘၣ်မ့ၢ်နီၤ. အဝဲန့ၣ် အဝဲဒၣ် escalate, escalate မ့ၢ်ဝံၤဘျီဒ်န့ၣ် de-escalate နီၤ အဝဲန့ၣ်ကမၤထီၣ်ကမၤထီၣ်လီၤဒီး မၤလီၤမၤလီၤလီၤ မၤထီၣ် ဘျီယံာ်ယံာ်လီၤ ကဲထီၣ်က့ၤတၢ်လီၤနံၤလၢပှၤဂုၤပှၤဂၤအဂီၢ် ကဲထီၣ်က့ၤတၢ်လၢအတလီၤပာ်လုၢ်ပာ်ကဲ တလီၤအလုၢ်အပှ့ၤတအိၣ်ဘၣ်ကဲန့ၣ်မ့ၢ်နီၤ သူသ့ၣ်တအိၣ်ဘၣ်. ဒီးလၢတၢ်ကဲအဖီခိၣ်န့ၣ်ဟီဒ်န့ၣ် judge သ့ၣ်တဖၣ်န့ၣ်ဒီး ခဲကဲပကက့ၤကဒါဝဲလၢ three branch of US government န့ၣ် စံးတၢ်န့ၣ်ဒီး Donald Trump အ level အိၣ်ဝဲဒၣ်ဖဲလဲၣ် ပကက့ၤကွၢ်ဒါလၢတဘ့ၣ်မ့ၢ်နီၤ. အဃိန့ၣ် ပှၤအိၣ်ဝဲဒၣ်ဒီးတၢ်စိတၢ်ကမီၤသၢဖု, ပှၤသၢဖုလၢမ့ၢ်ဝဲဒၣ် legislative, executive ဒီး judicial နီၤ. Executive ဒီးဟံၣ်ဝါ, ဟံၣ်ဝါဒ်ဒီး ဒ်သိးပတဲန့ၣ်နီၤ မ့ၢ်ကီၢ်ခိၣ်လၢမ့ၢ် ကီၢ်ခိၣ်လၢအမ့ၢ်လဲၤထီၣ်ဝဲဒၣ်လၢဟံၣ်ဝါအပူၤန့ၣ် အကမၤမနုၤ အကမၤမတၤ အကပၢတၢ်ကလဲၣ်န့ၣ် အိၣ်လၢအစုပူၤလီၤ. ဒီးအမၤဝဲသ့, အတၢ်စိတၢ်ကမီၤအိၣ်, ဘၣ်ဆၣ်သနာ်က့ တၢ်ခဲလၢာ်န့ၣ် ကဘၣ်တၢ်လၢအဖိးလိာ်သးဒီးသဲစးတၢ်ဘျၢ, ဒီးတမ့ၢ်လၢ တၢ်ခဲလၢာ်န့ၣ် ကဘၣ်ဘၣ်ဝဲဒၣ် Congress တမ့ၢ်စ့ၢ်ကီးဘၣ်. ဒီးအဝဲဒၣ်ကီၢ်ခိၣ်နာ်က့န့ၣ် တၢ်စိတၢ်ကမီၤအိၣ်လီၤဆီဒၣ်ဒီဒူၣ် ဒ်သိးတဘျီတခီၣ်န့ၣ် အဝဲမ့ၢ်အဲၣ်ဒိးပျၢ်လီၤဝဲဒၣ်ပှၤထီၣ်ဖိပှဲၤကထိပှဲၤကယၤမနုၤမတၤ, ဒီး exchange ဝဲဒၣ်ပှၤထီၣ်န့ၣ် တၢ်စိတၢ်ကမီၤသ့ၣ်တဖၣ်န့ၣ် တလိၣ်လၢအကဘၣ်လဲၤညါတုၤလၢ Congress မနုၤမတၤ vote ခဲလၢာ်ဘၣ်. ဘၣ်ဆၣ်သနာ်က့ဒီးခဲခဲအံၤန့ၣ် ပကက့ၤကွၢ်ဒၣ်ဝဲဒၣ်ဖဲအံၤနီၤ, Trump န့ၣ် အိၣ်တၢ်လီၢ်ဖဲဖဲအံၤ, အအိၣ်ဝဲဒၣ်လၢဟံၣ်ဝါတကျိၤအံၤ, အဃိန့ၣ် မ့မ့ၢ်လၢအဝဲဒၣ် legislative ပှၤနၢၤတၢ်သိၣ်တၢ်သီ ပှၤဒုးဖျိတၢ်သိၣ်တၢ်သီသ့ၣ်တဖၣ်န့ၣ် ဟီဒ်န့ၣ် အဖီလာ်အိၣ်ဝဲဒၣ်လၢ Congress မ့ၢ်ယါ ဒ်သိးပတဲန့ၣ် Congress နီၤ. အဃိသတးန့ၣ် တဘျီတခီၣ် ယထးခိၣ်ကမၣ် ယလဲၤကိးဘၣ်လၢအဝဲ ဘျီၣ်ဒိၣ်နာ်က့ မ့ၢ်အဝဲသ့ၣ်ကိးဝဲဒ်လဲၣ်တသ့ၣ်ညါဘၣ်. မ့မ့ၢ်လၢအဝဲဒၣ် Canada န့ၣ် ပကိးလၢ Parliament န့ၣ် ဒ်သိးလၢဘျီၣ်ဒိၣ်မ့ၢ်နီၤ, Congress န့ၣ် မ့ၢ်ပှၤကညီဒ်လဲၣ် မ့ၢ်ဘျီၣ်ဒိၣ်ယၤ ယတသ့ၣ်ညါဘၣ်မ့ၢ်နီၤ. ဝံသးစူၤလီၤတၢ်တခါန့ၣ် ပှၤလၢမ့ၢ်သ့ၣ်ညါန့ၣ် ကွဲးန့ၢ်ယၤ comment တက့ၢ်ဖိ, ယတကိးဘၣ်ဘၣ် Senate နာ်က့န့ၣ် မ့ၢ်ပှၤကညီကိးဝဲဒ်လဲၣ် ယတသ့ၣ်ညါက့ဘၣ်. ဘၣ်ဆၣ်တၢ်လၢယသ့ၣ်ညါသ့ၣ်တဖၣ်န့ၣ် ကယဲၢ်မ့ၢ်ပှၤမၤထူရူၢ်ကီၢ်သဲးသ့ၣ်တဖၣ်န့ၣ်ဒီး အဝဲအိၣ်ဝဲဒၣ်လၢ line တဘိအံၤမ့ၢ်နီၤ, ဒီးပှၤလၢအိၣ်ဝဲဒၣ်လၢပၢပြး ဒီးအဝဲဒၣ် defense သုးသ့ၣ်တဖၣ်န့ၣ် ကအိၣ်ဝဲဒၣ်ဒီး တၢ်အိၣ်ဆူၣ်အိၣ်ချ့အမ့ၢ်မနုၤ တၢ်ကူၣ်ဘၣ်ကူၣ်သးကအိၣ်ဝဲဒၣ်လၢဝဲၤကျိၤတဘိအံၤ, ဒီးပှၤလၢအကဘၣ်ကွၢ်ဝဲဒၣ်တၢ်သိၣ်တၢ်သီ ဒီးကဘၣ်စံၣ်ညီၣ်ကဘၣ်မၤဘၣ်ဖိးလိာ်ဖိးဒ့ဝဲဒၣ်တၢ်သိၣ်တၢ်သီဒီးပှၤခူပှၤကညီသ့ၣ်တဖၣ်န့ၣ်ဒီး အိၣ်ဝဲဒၣ်လၢ judicial တ line အံၤ ဒီးအိၣ်ဝဲဒၣ်အပတီၢ်ခံခါလၢပကိးဝဲဒၣ် federal court ဒီး Supreme Court နီၤ. ပတဲတမးလၢ စံၣ်ညီၣ်ကွီၢ်လး စံၣ်ညီၣ်ကွီၢ်ထးမ့ၢ်နီၤ, မနုၤမတၤ, ဒီးခဲခဲအံၤဒ်န့ၣ် ပက့ၤကွၢ်ဝဲဒၣ် president အံၤဒ်န့ၣ် အစိကမီၤအိၣ်ဝဲဒၣ်ထဲလဲၣ်. President န့ၣ် စံးတၢ်န့ၣ်ဒီးအမၤတၢ်မၤဘၣ်ဃးလၢပဒိၣ်ပၢပြးမ့ၢ်ဧါ, အဃိသတးန့ၣ်ဒီး အဝဲဒၣ်အစိကမီၤန့ၣ် တဒိၣ်န့ၢ်ဝဲဒၣ် legislative ဘၣ်, ပှၤလၢအနၢၤတၢ်သိၣ်တၢ်သီလၢပကိးဝဲဒၣ် Congress ပှၤမၤတၢ်ဖိ ပှၤလၢဆ့ၣ်နီၤဝဲဒၣ်ဖဲ Congress တရ့ဘၣ်, ဒီး Congress န့ၣ် ကအိၣ်ဝဲဒၣ် ခံဖုမ့ၢ်ဧါ, ခဲခဲန့ၣ် အိၣ်ဝဲဒၣ် Democrat ဒီး Republican ခံဖုလၢ majority ဟီ မ့ၢ်အဝဲဒၣ် minority အကအိၣ်ဝဲဒၣ်ဖဲ Congress အပူၤအံၤ, ဘျီဒုဒီး အဝဲ အပတီၢ်နာ်က့န့ၣ် တုၤသိးဝဲဒၣ်ဖဲ Supreme Court လီၤ. အဃိသတးန့ၣ်ဒီး ဖဲပတီၢ်ဝဲဒၣ် Supreme Court န့ၣ် ခဲခဲအံၤန့ၣ် အဝဲသ့ၣ်န့ၣ် appeal ထီၣ်ဝဲဒၣ်လၢ Supreme Court လၢကကွၢ်လီၤတံၢ်န့ၢ်ဝဲဒၣ်တၢ်တခါအံၤ, မ့ၢ်လၢပှၤဆူအီၤခဲခဲအံၤ ဒီးပှၤမၤပတုာ်ဝဲဒၣ်အ tariff တၢ်ဒုးတၢ်ယၤသ့ၣ်တဖၣ်န့ၣ် မၤသးကဲလဲၣ်ကဲလဲၣ်မနုၤမတၤမ့ၢ်နီၤ. အဖီခိၣ်န့ၣ်ဒီး အဝဲန့ၣ်န့ၣ် ခဲခဲန့ၣ် အဒု Trump န့ၣ် အဝဲဒၣ်အ level န့ၣ် ဒ်သိးလိာ်သးဒီး Congress ဒ်သိးလိာ်သးဒီး Supreme Court န့ၣ်လီၤ. အဃိန့ၣ် အဝဲတအိၣ်ဝဲဒၣ်လၢတၢ်ဖီခိၣ်တန့ၢ်ဘၣ်, အိၣ်ဝဲဒၣ်လၢတၢ်သိၣ်တၢ်သီဖီခိၣ်တန့ၢ်စ့ၢ်ကီးဘၣ်, အိၣ်ဝဲဒၣ်လၢ ပှၤမၤ ပှၤစံၣ်ညီၣ်တၢ် Supreme Court အဖီခိၣ်တသ့ဘၣ်, အိၣ်ဝဲဒၣ် level ပှၤမ့ၢ်စံၣ်ညီၣ်က့န့ၣ် အဝဲကလီၤဒူလီၤဟ့ဒၣ်သး အ့ဟ့ မနုၤမတၤတသ့ဘၣ်, ဘၣ်ဆၣ်တသ့တသ့န့ၣ် အဝဲသ့ၣ်ဆဲးလံခဲခဲအံၤ ပကတဲပၠးသုမ့ၢ်နီၤ. ဒီးခဲခဲက့ၤကွၢ်ဒၣ်ဝဲဖဲအံၤစဲးဖိ အဃိသတးန့ၣ်ဒီး ဒ်သိးအဝဲတဲန့ၣ်မ့ၢ်နီၤ president န့ၣ် အအိၣ်ဒီးတၢ်စိတၢ်ကမီၤ ဘၣ်ဆၣ်န့ၣ် အဝဲအ line ဟီဒ်န့ၣ် ခီပသးလၢ ကီၢ်အမဲရကၤန့ၣ် ဆီလီၤဝဲဒၣ်ပဒိၣ်ပပှၢ် line န့ၣ် အိၣ်ဝဲဒၣ်သၢ line ပၢပြး ဒီးပှၤနုာ်တၢ်သိၣ်တၢ်သီ ပှၤထုးတၢ်သိၣ်တၢ်သီ ပှၤဒုးဖျိတၢ်သိၣ်တၢ်သီ ပကိးဝဲဒၣ် legislative ဒီးပှၤလၢအကွၢ်တၢ်သိၣ်တၢ်သီ ဘၣ်စံၣ်ညီၣ်ဖိမၤဘိၣ် ဖိးလိာ်ဖိးဒ့ဝဲဒၣ်ပှၤကမျၢၢ်ဒီး sorry ပှၤကမျၢၢ်ဒီးတၢ်သိၣ်တၢ်သီသ့ၣ်တဖၣ်န့ၣ်န့ၣ်နီၤ အဃိန့ၣ် တၢ်ခဲလၢာ်န့ၣ် အိၣ်ဝဲဒၣ်လၢ တၢ်သိၣ်တၢ်သီအဖီလာ်န့ၣ်လီၤ. မတဂၤမး above the law တန့ၢ်ဘၣ်. မတဂၤမးအိၣ်ဝဲတၢ်သိၣ်တၢ်သီဖီခိၣ်တန့ၢ်ဘၣ်အဃိသတးန့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ် ကီၢ်အမဲရကၤန့ၣ် ဆီလီၤဝဲဒၣ် အ institution three branch government န့ၣ် ကဘၣ်အိၣ်ဝဲဒၣ်ဒီး တဂၤကစၢ်စိကမီၤဒၣ်ဝဲလၢကဘၣ်ကွၢ်ဟုၣ်ကွၢ်စူၣ်ဝဲဒၣ်နီၤ လၢတဂၤကဘၣ်ကွၢ်ဟုၣ်စူၣ်ဂၤမၤတၢ် လၢတဂၤကဘၣ်ကွၢ်စူၣ်ဂၤမၤတၢ်အဃိန့ၣ် နမ့ၢ်တမၤကဲန့ၣ်ဘၣ်န့ၣ် နကကဲထီၣ်ဒၣ် communist ထံကီၢ်န့ၣ်လီၤ. အဝဲအံၤဘၣ်ဆၣ်သနာ်က့ဒီး Trump ဒ်န့ၣ် ယတဲအီၤလၢနတၢ်န့ၣ် နဟံးဝဲဒၣ် တၢ်စိတၢ်ကမီၤန့ၣ် အါတလၢလံ, အါတလၢလံအဃိသတးန့ၣ်ဒီး ခဲကဲန့ၣ် ပ block ထံၣ်ဃာ်န့ၢ်ဝဲဒၣ် အသီတဆံ နကဟဲဟ့ၣ်ဝဲဒၣ် information ကဲလဲၣ် မ့ၢ်နီၤ. ဒီးဖဲဖဲယကတဲတစဲးဖိလၢဘၣ်ဃးဒီးလၢ ပကကွၢ်ဝဲဒၣ်တၢ်လီၤဆီလၢ မ့ၢ်ကပတဲလိာ်သးဝဲလံမ့ၢ်နီၤ အမဲရကၤ democracy country န့ၣ် ကီၢ်အမဲရကၤ three branch နီၤ ပှၤလၢအအိၣ်ဒီးတၢ်စိတၢ်ကမီၤပှဲၤသသိး အိၣ်ဝဲဒၣ်ပှၤသၢဖုဒ်သိး မ့ၢ်ကပတဲဝဲလံမ့ၢ်နီၤ. ဒီးခဲကဲပကကွၢ်ဝဲဒၣ်တရူးတစဲးဖိ တရူးန့ၣ် သုကွၢ်အလီၤဆီဧါ တလီၤဆီဧါနီၤ. Communist ပၢတၢ်နာ်က့န့ၣ် ကီၢ်တဘ့ၣ်ဘ့ၣ်တဒ်သိးဘၣ်. ခဲကဲပဟ့ၣ် ယဟဲကၠီၤန့ၢ်ပၠးသုအဒိလၢဘၣ်ဃးလၢတရူးမ့ၢ်နီၤ. တရူးန့ၣ်ခဲအံၤန့ၣ် အမၤသးကဲလဲၣ် Let's say အဝဲအံၤ president နီၤ Xi Jinping president အိၣ်တၢ်လီၢ် ပမ့ၢ်ကွၢ်လၢ charge မ့ၢ်ဂ့ၤ ပမ့ၢ်ကွၢ်လၢပှၤဆီလီၤပာ်န့ၢ်ပှၤ instruction န့ၣ် ပနၢ်ပၢၢ်လီၤမ့ၢ်နီၤ ပမ့ၢ်တ explain ဘၣ်နာ်က့န့ၣ် ကဲပှၤလၢအဒိၣ်ကတၢၢ်န့ၣ် ကီၢ်ခိၣ်လီၤ. မနုၤ judicial တအိၣ်ဘၣ် ဒ်သိးလၢ အမဲရကၤတအိၣ်ဘၣ်နီၤ အဝဲဒၣ် legislative တအိၣ်ဘၣ် အအိၣ်ဒုးအိၣ်တၢ်ကယၢၤ ဘၣ်ဆၣ်န့ၣ် အိၣ်လၢတၢ်ဖျးခိးကွၢ်မ့ၢ်နီၤ. ခဲခဲန့ၣ် ပှၤလၢအအိၣ်နီၣ်ဂံၢ်တၢန့ၣ် ကီၢ်ခိၣ်လီၤ president နီၤ president of China ပတဲတ့ၢ်မးလၢ party တဖုန့ၣ် အခိၣ်မ့ၢ်ထီၣ်ဘၣ်ကီၢ်ခိၣ်န့ၣ် ပှၤဝဲန့ၣ်ဒိၣ်ကတၢၢ်လီၤ. ကွၢ်လၢအတဲန့ၣ် ပဘၣ်ကနၣ်ခဲလၢာ်လီၤနီၤ အ့ပံၤဆံၣ်ပံၤဒ်သိးပတဲန့ၣ်မ့ၢ်နီၤ နထီဒါတန့ၢ်ဘၣ် ခီဖျိန့ၣ် executive အိၣ်လၢအဖီလာ် တၢ်ပၢတၢ်ပြးအိၣ်လၢအဖီလာ် အဝဲဒၣ်တၢ်သိၣ်တၢ်သီအိၣ်လၢအဖီလာ် နမ့ၢ်က့ၤကွၢ်ဖဲတမူကီၢ်သ့ၣ် တၢ်ပၢတၢ်ပြးမနုၤမတၤကအိၣ်လၢအဖီလာ် ဒီးအိၣ်လၢအကလုၢ်ဖီလာ်ခဲလၢာ်လီၤမ့ၢ်နီၤ legislature လၢအကိးဝဲဒၣ် legislature ပှၤကထုးထီၣ်မနုၤ အဝဲသ့ၣ်ဘၣ်သူၣ်ဘၣ်သးဝဲကဲလဲၣ်န့ၣ် ကထုးထီၣ်မနုၤ တၢ်ကလုၢ်ဟဲလီၤကဲလဲၣ်မနုၤမတၤန့ၣ် အိၣ်စ့ၢ်ကီးလၢ Xi Jinping အဖီလာ် ဒီး judicial နာ်က့အိၣ်လၢပဒိၣ် အဝဲဒၣ်လၢ Xi Jinping ကီၢ်ခိၣ်တဂၤအံၤအဖီလာ် ဒီးလၢအဂုၤအဂၤ ပကတဲဟဲထီၣ်ဝဲဒၣ်လၢ မ့ၢ်ကီၢ်ရ့ၣ်ခိၣ်ကီၢ်ဆၣ်ခိၣ်အမ့ၢ်မနုၤအမတၤနီၤ Supreme People Court နီၤ စံၣ်ညီၣ်ကွီၢ်သ့ၣ်တဖၣ်န့ၣ်အံၤ သုကွၢ်ဝဲဒၣ်အံၤ စံၣ်ညီၣ်ကွီၢ်အ line န့ၣ် အိၣ်ဝဲဒၣ်သၢပတီၢ် တၢ်ပၢတၢ်ပြးန့ၣ်အိၣ်ဝဲဒၣ်သၢပတီၢ် ဒီးအဝဲဒၣ်ပကတဲမ့ၢ်လဲၣ် လၢတၢ်ပဒိၣ်ပပှၢ်န့ၣ် အိၣ်ဝဲဒၣ်ပှဲၤတၢခံသၢလွံၢ်ယဲၢ် ယဲၢ်ပတီၢ် ဒ်အံၤသ့ၣ်တဖၣ်အံၤနာ်က့န့ၣ် လွံၢ်ပတီၢ်ယဲၢ်ပတီၢ်အံၤနာ်က့န့ၣ် ခဲလၢာ်န့ၣ် under Xi Jinping အိၣ်ဝဲဒၣ်လၢ Xi Jinping အဖီလာ်န့ၣ်လီၤ. အိၣ်ဝဲဒၣ်လၢ Xi Jinping အဖီလာ်အဃိန့ၣ် ယဲမ့ၢ်ဂ့ၤ မတၤဒုးအသိၣ်အသီဂ့ၤ မတၤဒုးပၢပြးဂ့ၤနီၤ ယဒိၣ်ယဆံးတၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်လၢကီၢ်ခိၣ်အဖီလာ်န့ၣ်လီၤ. အဃိန့ၣ်န့ၣ် ကီၢ်ခိၣ်မ့ၢ် say yes ဒီး yes လီၤ. ဘၣ်ထဲလဲၣ်တဘၣ်ထဲလဲၣ်နီၤ ကီၢ်ခိၣ်မ့ၢ်တဲ no န့ၣ် no လီၤ. ပှၤမ့ၢ်စံၣ်ညီၣ်သံနၤန့ၣ်သံလီၤ. ပှၤမ့ၢ်စံၣ်ညီၣ်နၤမူနၤန့ၣ်မူနၤလီၤ. ဖဲန့ၣ်တၢ်ကလုၢ်ခဲလၢာ်န့ၣ် အိၣ်ဝဲဒၣ်လၢကီၢ်ခိၣ်အစုပူၤလီၤ. မတဂၤမၤဒီသဒၢနၤတသ့ဘၣ်. အဃိန့ၣ် နမ့ၢ်န့ၢ်ဘၣ်ကီၢ်ခိၣ်လၢအဂ့ၤဒီးကဂ့ၤလီၤ. နမ့ၢ်ဘၣ်နီၢ်ကီၢ်ခိၣ်လၢဒ်သိး Adolf Hitler ဒ်လွဲၤလၢကၠီလီၤနီၤ. တဲနၤသံဒီးသံ တဲနၤမူဒီးမူလီၤ. မ့မ့ၢ်ကီၢ်ခိၣ်လၢဟံးဝဲဒၣ်တၢ်စိတၢ်ကမီၤဒိၣ်တလၢကန့ၣ်မ့ၢ်နီၤ. အဃိသတးန့ၣ်ဒီးလီၤပျံၤစ့ၢ်ကီးဝဲဒၣ်န့ၣ်လီၤ. ပှၤတနီၤနီၤဒီး ကထံၣ်ဝဲဒ်လဲၣ်ဒီး ပတသ့ၣ်ညါဘၣ်. သနာ်က့ဒီး Trump န့ၣ် အဝဲအပူၤကွံာ်န့ၣ် တဲဝဲဒၣ်လီၤ. သးအဲၣ်ဒိးလီၤဂာ်ဝဲဒၣ်ဒီး Xi Jinping, သးအဲၣ်ဒိးလီၤဂာ်ဝဲဒၣ်ဒီး Kim Jong Un, ဘၣ်မနုၤအဃိလဲၣ် တဲတထံၣ်န့ၣ် အ့ပံၤဆံၣ်ပံၤဒ်သိးပတဲန့ၣ်မ့ၢ်နီၤ, မတၤမၤထီဒါတန့ၢ်ဘၣ်, မတၤမၤထီ, ခဲခဲကီၢ်အမဲရကၤန့ၣ် ခီဖျိသးလၢ အိၣ်ဝဲဒၣ်ဒီး တဝံၤဝဲဒၣ်ထဲကီၢ်ခိၣ်တဂၤဘၣ်အဖီခိၣ်န့ၣ်ဒီး ပှၤလၢအပာ်ဖျါထီၣ်တၢ်ထံၣ် ပှၤလၢအအိၣ်ဒီးတၢ်ခွဲးတၢ်ယာ် တၢ် democracy ထံကီၢ်န့ၣ် လဲၤမၤကဲသ့ဘၣ် မ့ၢ်လဲၤမၤသး communist ကဲထီၣ်ဝဲလဲၣ်. မ့ၢ်အဲၣ်ဒိးမၤကဲ နဘၣ်ဆီတလဲဝဲ နကီၢ်န့ၣ် ပျိာ်လဲဝဲလၢ communist အဝဲ အန့ၣ်ထးဘၣ်ဒီး မတဂၤမးတတဲဃုာ်နၤလၢၤဘၣ်. အဝဲန့ၣ်န့ၣ် လၢတၢ်ဂ့ၢ်စဲးဖိန့ၣ် အဝဲလီၤဆီနီၤ, အဃိန့ၣ် ကီၢ်အမဲရကၤတၢ်ပၢတၢ်ပြးန့ၣ် ဒ်အံၤ, ဒီးအဝဲဒၣ်တရူးန့ၣ် ပၢဝဲဒၣ်ဒ်အံၤ, အဖိစါကဲကဲအံၤန့ၣ် သုဘၣ်သးအိၣ်ဖဲလဲၣ်ခါလဲၣ်ဒ်တသ့ၣ်ညါဘၣ်မ့ၢ်နီၤ. အဝဲအံၤတခါ, ဒီးခဲခဲအံၤပကလဲၤကဒါဝဲဒၣ်လၢ တၢ်ကစီၣ်တၢ်ပိာ်ထွဲတစဲးဖိနီၤ. ကဲအဝဲဒၣ် ယတဲသုဒၣ်24 မံးနံးလံ ယတဲဒၣ်တဝံၤနီတစဲးဒံး ယတဲတၢ်ဖးထၢညါလီၤယၤန့ၣ်, အဝဲ ကဲ ပကိးဝဲဒၣ်လၢ IEEPA လၢပကိးဝဲဒၣ် International Emergency အဝဲဒၣ် Economic Power Act လၢ Donald Trump သူဝဲဒၣ်ခဲခဲလၢအမၤဝဲဒၣ် tariff အတၢ်ဒုးတၢ်ယၤဒီးထံကီၢ်သ့ၣ်တဖၣ်န့ၣ်မ့ၢ်နီၤ. ဒီးဖဲဖဲန့ၣ် စံၣ်ညီၣ်ကွီၢ်က့ၤကွၢ်စူၣ်ကွၢ်လဲၤဝဲဒၣ်န့ၣ် ခီဖျိသးလၢ တဘၣ်ဘၣ်အဃိသတးန့ၣ်ဒီး ပှၤဘၣ်အပတုာ်ဒီး အတဘၣ်ဘၣ်ဒ်လဲၣ် ဖဲဖဲအံၤန့ၣ်ဒီး တၢ်သံကွၢ်ကအိၣ်ထီၣ်ဝဲဒၣ် ကအံၤ တၢ်လၢ IEEPA တခါအံၤန့ၣ်နီၤ 1979 န့ၣ် တၢ်ဒုးအိၣ်ထီၣ်လံ ကီၢ်ခိၣ်တသူဝဲနီတဂၤဘၣ် နာ်က့ Donald Trump စးထီၣ်သူဝဲဒၣ်ခဲအံၤန့ၣ်လီၤ. ဒီးအဝဲသူဝဲဒုဒီး မ့ၢ်ဘၣ်ခ့ဘၣ်ခါအကဘၣ်လီၤ ဘၣ်ဆၣ်သနာ်က့ အတၢ်န့ၣ်တဘၣ်အခ့ခါဆၢကတီၢ်ဘၣ်. ဒီးတဲဝဲဒၣ်လၢတၢ်တခါအံၤန့ၣ် ပှၤသူဝဲဒၣ်သ့န့ၣ် ကဘၣ်ပၣ်ဃုာ်ဝဲဒၣ်ဒီး Congress မ့မ့ၢ်တဲမ့ၢ်ကသုသ့ၣ်နီၣ်ဒီးယၤ တၢ်လၢ Congress န့ၣ် အိၣ်ဝဲဒၣ် legislative တခီပၤမ့ၢ်နီၤ. အဃိန့ၣ် တၢ်လၢ Congress န့ၣ် အဝဲဒၣ်အစိကမီၤ အပတီၢ်အိၣ်တုၤသိးဝဲဒၣ်ဒီးကီၢ်ခိၣ်လီၤ. ပတဲတ့ၢ်မးလၢအပှၤမ့ၢ်နီၤ သ့ၣ်တဖၣ်န့ၣ်န့ၣ် လၢလဲၤဆ့ၣ်နီၤ Donald Trump အ party အပှၤလၢဆ့ၣ်နီၤဝဲဒၣ်လၢ အဝဲဒၣ် ပှၤဂဲၤထံရူၢ်ကီၢ်သဲးအိၣ်ဝဲဒၣ်လၢ Congress လၢအမ့ၢ်ဝဲဒၣ် Republican မ့ၢ်ဂ့ၤ မတၤလဲၣ် Democrat မ့ၢ်ဂ့ၤ မနုၤမတၤသ့ၣ်တဖၣ်မ့ၢ်နီၤ ဒ်လဲၣ်ဒ်လဲၣ်န့ၣ် ကဘၣ်ပၣ်ဃုာ်ပၣ်ဂီၢ်ဝဲဒၣ်ဒီး Congress န့ၣ် မ့ၢ်ထံၣ်ဃုာ်မးဒီးအမၤဝဲဒၣ်သ့ ဒီးမ့ၢ်တထံၣ်ဃုာ်ဘၣ်န့ၣ် ထဲဒၣ်လၢကီၢ်ခိၣ်ဆိကမိၣ်ဝဲဒၣ်ဒီးအဲၣ်ဒိးမၤဝဲတဂၤဧိၤန့ၣ်တသ့ဘၣ်. အမ့ၢ်အဲၣ်ဒိးမၤဝဲဒၣ်သပှၢ်ကတၢၢ်န့ၣ် ခဲက့န့ၣ် Donald Trump န့ၣ် အကျဲကအိၣ်ဝဲဒၣ်ခံဘိ အမ့ၢ်အဲၣ်ဒိးဆဲးလဲၤဒံးဝဲဒၣ် tariff အတၢ်ဒုးတခါမ့ၢ်နီၤ အကဘၣ်က့ၤကဒါက့ၤဝဲဒၣ်ဆူ Congress, Congress ထံၣ်ဃုာ်ဧါ တထံၣ်ဃုာ်ဧါ ကဘၣ် vote မ့ၢ်နီၤ ကဘၣ် vote ကဲ vote မ့မ့ၢ်နုာ်အီၤဒုဒီး အဝဲဒၣ် Congress ဖျိလံ Congress ဒုးဖျိဝဲဒၣ်လံဘျီန့ၣ် Trump ဆဲးလဲၤဝဲဒၣ် အ tariff တၢ်ဒုးတၢ်ယၤဒီးထံကီၢ်အဘ့ၣ်တကယၤဘျဲၣ်လၢအတဲပာ်ဝဲတခါအံၤန့ၣ် ဆဲးလဲၤဝဲဒၣ်သ့န့ၣ်လီၤ. Congress မ့ၢ်တဒုးဖျိဘၣ်ဟီဒ်န့ၣ် ဆဲးလဲၤဝဲဒၣ်တန့ၢ်လၢၤဘၣ်. ကဘၣ်ပတုာ်ဝဲဒၣ်ဖဲအသီတဆံဒီး အသီတဆံဝံၤလီၢ်ခံန့ၣ် ဒီးစ့လၢပှၤလဲၤဟ့ၣ်ပာ်အီၤစးထီၣ်လၢလၢ ဝဲဒၣ်ပှၤလၢဟဲဆှၢဒၣ်ဒီးဟ့ၣ်ဘၣ်ဝဲဒၣ် tariff တၢ်ခိတၢ်သွဲသ့ၣ်တဖၣ်န့ၣ်န့ၣ် အကဘၣ် refund န့ၢ်က့ၤဝဲဒၣ် ကဘၣ်ဟ့ၣ်က့ၤဝဲဒၣ်ခဲလၢာ်န့ၣ်လီၤ. That's not easy, a lot of work. တၢ်မၤကဖးဆူၣ် တၢ်ပံၤပိာ်န့ၣ်န့ၣ် ဃုတဘၣ်လၢၤဘၣ်မူတကိး ဒီးအဝဲ န့ၣ် တဲဝဲဒၣ်လၢ ခီပညီန့ၣ် ထဲဒၣ်လၢ Donald Trump နီၤ အဝဲဒၣ်ကီၢ်ခိၣ်တဂၤဧိၤလီၤန့ၣ် ဆိကမိၣ်ဝဲဒၣ်ဒီးမၤဝဲဒၣ် ဒီးထံၣ်ဝဲဒၣ်ဒီးလဲၤဝဲဒၣ်န့ၣ်တဘၣ်ဘၣ်. ဒီးလီၤဆီဒၣ်တၢ်လၢ IEEPA တၢ်သိၣ်တၢ်သီလၢ Economic Act တခါအံၤန့ၣ် Power Act ပှၤဟံးစိကမီၤသ့ၣ်တခါအံၤန့ၣ် ပှၤဟံးအီၤသ့ဒၣ်ထဲလၢထံကီၢ်လၢန sanction အီၤ ထံကီၢ်လၢန sanction အီၤစံးတၢ်န့ၣ် ထံကီၢ်လၢ တၢ်တဘၣ်လီၤဖီဒ့လိာ်သးဘၣ် နလဲၤ sanction အီၤ ဟ့ၣ်တၢ်ဒိခဲက့မ့ၢ်ဧါ ဟ့ၣ်တၢ်ဒိအဝဲ Russia ဟ့ၣ်တၢ်ဒိခဲ Russia Donald Trump မ့ၢ် sanction အီၤနီၤ နီၢ်ကီၢ်အမဲရကၤန့ၣ် sanction ပာ်စၢၤအီၤဖးအါလံ လၢ Joe Biden အစိၤန့ၣ် ဒီးလၢခီဖျိသးလၢခဲက့န့ၣ် အမဲရကၤန့ၣ် sanction ပာ်ဝဲဒၣ် Russia နီၤ အဃိန့ၣ် အဝဲမ့ၢ်အဲၣ်ဒိးသူဝဲဒၣ် IEEPA န့ၣ် အသူဝဲသ့ သနာ်က့ အတလဲၤသူဝဲဒၣ်ဒီး Russia ဘၣ်နီၤ အဝဲမၤတထံၣ်န့ၣ်လၢကီၢ်ဘ့ၣ်တကယၤဘျဲၣ်ဟီၣ်ခိၣ်ချၢဖျၢၣ်န့ၣ် ပှဲၤတုၤလၢဖဲးမုၢ်ဖဲးကွံာ်အိၣ်ဘၣ်တၢ်လီၢ်တမုာ်ဘၣ် ဒီးပာ်တ့ၢ်ဒီးဝဲဒၣ်လၢ Russia တဂၤဒီး ဒီးလၢဂၤတလဲၤမၤဝဲ နီၢ်ကီၢ်န့ၣ် အကြၢးမၤဝဲဒၣ်ထံကီၢ်လၢအဘၣ်တၢ် sanction အီၤလၢအမဲရကၤန့ၣ် မ့ၢ်အဲၣ်ဒိးမၤဝဲဒၣ် tariff အတၢ်ဒုးတၢ်ယၤဒ်အံၤန့ၣ် မၤဝဲဒၣ်သ့ အန့ၣ်တခါလၢစံၣ်ညီၣ်ကွီၢ်ရှဲပၠးဝဲဒၣ်တဲဝဲဒၣ်ဒ်န့ၣ်မ့ၢ်နီၤ လၢတၢ်ကစီၣ်ပာ်ဖျါဝဲဒၣ် မ့ၢ်ယတဲဘၣ်နီၤ အဃိန့ၣ် ကနၣ် ဘီဒုဒီးအဝဲ လၢတၢ်ဒ်အံၤအဖီခိၣ်န့ၣ် တဲဝဲဒၣ်လၢ အဂၤတမံၤနီၤ အဝဲဒုးဖျိဝဲမ့ၢ်တသ့ဘၣ်န့ၣ် ကဘၣ်ဃုဝဲဒၣ်ကျဲလၢအဂၤတဘိဘိ အဃိန့ၣ်ဒီး Donald Trump အိၣ်စ့ၢ်ကီးဒီးအပှၤလၢနၢၤတၢ်သိၣ်တၢ်သီဒီး ကဘၣ်က့ၤအီၣ်ကွၢ်ဝဲဒၣ်လံာ်ကဘျံးန့ၣ် တကဘျံးတဘျံးဘျံး တဲအံၤ မ့ၢ်ဘၣ်လဲၤမၤဒီးဖဲလဲၣ်တထံၣ်လဲၣ် တၢ်တထံၣ်တလိၤညါမ့ၢ်အမျးကယၤတပှဲၤမ့ၢ်လၢယကအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလၢယကသူအဃိန့ၣ် Donald Trump အပှၤန့ၣ် ကဘၣ်က့ၤအီၣ်ဝဲဒၣ်လံာ်ကဘျံးလၢကူလီၤ. ပှၤနၢၤတၢ်သိၣ်တၢ်သီ မ့ၢ်ဘၣ်လဲၤသူဒီးဖဲလဲၣ်ထံၣ်လဲၣ် ဆိကမိၣ်ဝဲတၢ်ထံၣ်အတၢ်ကဲးဒံး သနာ်က့အတၢ်တဘၣ်ဘၣ် အတၢ်န့ၣ် အတဘၣ်လီၢ်ကျဲဘၣ်မ့ၢ်နီၤ လၢအခီဖျိစးန့ၣ် အဲၣ်ဒိးတဲဝဲဒၣ်လၢ တၢ်သူဝဲဒၣ် IEEPA န့ၣ် ကမ့ၢ်ဝဲထံကီၢ်လၢန sanction အီၤသ့ အလီၢ်မ့ၢ်အိၣ်သပှၢ်တၢ်လၢအံၤဒီး ကီၢ်အမဲရကၤဒ်အံၤ လဲၤတန့ၢ်လၢၤဘၣ် ကဲ ဒ်သိးအတဲဝဲဒၣ်မ့ၢ်နီၤ ပှၤထံကီၢ်ဟဲအီၣ်တူၢ်အကလီၤ ဟဲမနုၤမတၤဒ်သိးလၢ Trump တဲဝဲဒၣ်အသိးန့ၣ်နီၤ မ့ၢ်ကဲသပှၢ်ကတၢၢ်လၢအီၣ်ညီတအိၣ်နီတဂၤလၢၤဘၣ် ကီၢ်အမဲရကၤတဘ့ၣ်န့ၣ်န့ၣ် စံးဘှါယနးလီၤညီတဖုသံလၢဒ်သိးလၢပကွၢ်ညီလၢ trade မ့ၢ်ဂ့ၤ တၢ်ခဲလၢာ်ခဲဆ့ နလဲၤကွၢ်လၢ trade အမဲရကၤအိၣ်လၢတၢ်ဖီခိၣ် နကွၢ်တၢ်ခဲလၢာ်ခဲလၢာ်န့ၣ် အမဲရကၤအိၣ် number one လီၤ. ဘၣ်ဆၣ်သနာ်က့လၢ Trump အတၢ်ကတိၤအဃိန့ၣ် ပှၤညီတနီၤနီၤကနာ်အီၤဒီဒူၣ်လၢ အဝဲဒၣ် အမဲရကၤန့ၣ် တၢ်နံၣ်ပှဲၤဆံလံလဲၣ် ပဘၣ်တၢ်အီၣ်တူၢ်အီၣ်ကလီၤပှၤခဲန့ၣ် ပကဘၣ်စးထီၣ်လီၤ တၢ်ခိတၢ်သွဲအဝဲတဲဝဲဒ်န့ၣ်ဒီးပှၤနာ်အီၤအိၣ် သနာ်က့ဒီးလၢ အဝဲဒၣ်တမ့ၢ်ညါလၢအပတီၢ်န့ၣ် ခီပညီအတဲဝဲဒၣ်လၢတမ့ၢ်ညါလၢအပတီၢ်န့ၣ်တုၤညါလၢ အဝဲဒၣ်နကဘၣ်သူညါလၢ နကဘၣ်ထုးထီၣ်သူဝဲဒၣ်တၢ်သိၣ်တၢ်သီတတုၤတဝၢ်ဒံးဘၣ် မ့ၢ်နီၤ ယတဲအီၤကဲန့ၣ် တတုၤတဝၢ်ဒံးဘၣ် ဒီးလၢနမ့ၢ်အဲၣ်ဒိးသူသပှၢ်ကတၢၢ်န့ၣ် နကဘၣ်တၢ်သမံသမိးအီၤဒီးဘၣ် vote အီၤလၢ Congress န့ၣ်မ့ၢ်ဖျိဒီး Congress တရၢန့ၣ် မ့ၢ်ထံၣ်ဝဲဒၣ် ခံကပၤလၢ ခံဖုလၢမ့ၢ်ဖျိဝဲဒၣ်န့ၣ် အန့ၣ်ခါဒီးပကတဲမးအလီၢ်ဝဲဒၣ်လၢဘၣ်သူဒီးသူဝဲဒၣ်သ့န့ၣ်လီၤ. အဃိန့ၣ် Donald Trump ကဘၣ်က့ၤမၤဝဲဒၣ် homework ဖးရၤဒီးအပှၤတရၢန့ၣ်မ့ၢ်နီၤ အိၣ်ဒီးဘူးဘူးဘၣ်ဘၣ်သ့ၣ်ညါလၢၤဘၣ် ဝဲဒီးပနၢၤတၢ်သိၣ်သးပှၤ ဘၣ်ဆၣ်လၢတၢ်တပာ်သူၣ်ပာ်သးဝဲဒီး နုာ်လီၤကွၢ်တၢ်ကစီၣ်ဒီး ဖုသံပျီၢ်ဝဲတၢ်ကစီၣ်ဟဲမၤကဲအံၤ အဃိဒီးပှၤကညီဒီးသးခုဝဲဒၣ် တဘျီညါဒီးယတဘၣ်ဒိဝဲဒၣ်ဒီး Donald Trump တၢ်ခိတၢ်သွဲလၢၤဘၣ် ဒီးပှၤလၢအလဲၤဆှၢဘၣ်ဝဲတၢ်ဖိတၢ်လံၤတရၢန့ၣ်မ့ၢ် မ့ၢ်ယကန့ၢ်က့ၤယက့ဧါ အ အဃိဒီးအိၣ်ဒံးဝဲဒၣ်တပတီၢ်ကဒီးန့ၣ်လီၤ. အဝဲအံၤ ဒီးဖဲဖဲန့ၣ် MAGA people တရၢမၤဒ်လဲၣ် Donald Trump ပျဲကျဲတပျဲကဲဘၣ် အဝဲလီၤတံၢ်လံနီၤ Donald Trump တကဟူးထီၣ်လီၤ သုမ့ၢ်နဒၣ်သုကကွၢ် တဲနသု JT ကၢၤတရၢန့ၣ်န့ၣ် သုအိၣ်လၢ Democrat လီၤ အဝဲ Democrat တၢ်ဖံးတၢ်မၤလီၤ နကဟဲပၢထီၣ်န့ၣ်လီၤတံၢ်လံနီၤ ဘၣ်ဘၣ်ဒီးခဲက Joe Biden န့ၣ် ကပာ်ဒီးပှၤကျါန့ၣ် ဟ့ၣ်ကသီထီၣ်ဒံးအမံၤန့ၣ် တၢ်ကကိးထီၣ်ဒံးဧါ နာ်က့န့ၣ် ပကတဲန့ၣ်မးလၢ Donald Trump နီၤ လၢအပှၤဟ့ၣ်ကူၣ်တၢ် အပှၤဟ့ၣ်တၢ်ကစီၣ်တူၢ်လိာ်ဝဲဒၣ် ဘၣ်ဒီး appeal ကဒါဝဲဒၣ် အဃိန့ၣ် appeal န့ၣ် နကဘၣ်ဟ့ၣ်ဝဲဒၣ် တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢနဆဲးလဲၤဝဲဒၣ်ကသ့ လၢမ့ၢ်တသ့ဘၣ်ဒုး အဝဲဒၣ်မ့မ့ၢ်တၢ်တခါအံၤလီၤဒုး နသူတသ့ဘၣ် နလဲၤဆဲးလဲၤတသ့လၢၤဘၣ်မ့ၢ်ဧါ ဒီးဖဲန့ၣ်အတဲဝဲဒၣ်ကလဲၣ် အဝဲန့ၣ် Donald Trump အပှၤဟ့ၣ်ကူၣ် အပှၤဟ့ၣ်တၢ်ကစီၣ်တဲဝဲဒၣ်လၢ Jyoti Gurung န့ၣ်နီၤ နသုတၢ်စိတၢ်ကမီၤအိၣ်တၢ်မနုၤလဲၣ်. နသုဝဲတၢ်တဘၣ် vote သုအီၤလၢ ခီပညီ ပှၤတ vote သုဘၣ် အဃိန့ၣ် သုတၢ်စိတၢ်ကမီၤအိၣ်လၢသုကဘၣ်ဟဲဆၢတဲာ်ဝဲဒၣ် ကီၢ်ခိၣ် Donald Trump အ executive အတၢ်ဖံးတၢ်မၤလၢကမၤဂ့ၤထီၣ်အထံအကီၢ် နသုတအဲၣ်သုထံသုကီၢ်ဘၣ် ခဲခဲန့ၣ်နီၤ လၢတၢ်ဖံးတၢ်မၤလီၤစၢ်မနုၤအမၤတၢ်ခဲခဲန့ၣ် ခဲခဲလၢကီၢ်ခိၣ် Donald Trump ကမၤဂ့ၤထီၣ်ကမၤ မၤသီထီၣ်က့ၤန့ၣ် နသုတတူၢ်လိာ်ဘၣ် နသုမၤကဲကဲကဲန့ၣ် နသုတမ့ၢ်ပှၤအဲၣ်လၢထံတအိၣ် အဝဲန့ၣ် အက brainwash ဝဲဒၣ်ဒီးပှၤကမျၢၢ်ဖိလၢကီၢ်အမဲရကၤန့ၣ် ဒီဒူၣ်ဒီး ပှၤကနာ်အီၤဒီးအဝဲသ့ၣ်ဒီဒူၣ်လီၤ. ကတဲဝဲဒၣ်ကဲန့ၣ် အဃိန့ၣ် ပှၤတရၢအံၤ ပှၤအၢပှၤသီနီၤ judge နာ်က့န့ၣ် ပှၤအၢပှၤသီလီၤ. ခဲကဲလၢ Donald Trump ကလူၤ ဟီစံၣ်ဝဲဒၣ် judge ဒူၣ်န့ၣ်ခဲလၢာ်ဒီး ပတသ့ၣ်ညါစ့ၢ်ကီးဘၣ်. နာ်က့လၢခဲအံၤဒီး အဝဲသ့ၣ်ထီဒါဝဲဒၣ် judge န့ၣ် လၢ judge တံၤကၢၤသ့ၣ်တဖၣ်လၢအအိၣ်ဆီလီၤအသးလၢ block block ဝဲလၢ sorry လၢစံၣ်ညီၣ်ကွီၢ် ပတဲဝဲဒၣ်မ့ၢ်က judge တံၤကၢၤန့ၣ်မ့ၢ်နီၤ သ့ၣ်တဖၣ်န့ၣ်န့ၣ် တဲဝဲဒၣ်ကဲကဲ ခဲ judge အီၤန့ၣ်သၢဂၤမ့ၢ်နီၤ လၢအဝဲ block ဝဲဒၣ် ခီမီလၢပှၤလဲၤဆူအီၤအိၣ်အဃိသတးန့ၣ်ဒီး judge နာ်က့အဘၣ်မၤတၢ်ဖံးတၢ်မၤလီၤ. ဒီးက့ၤကွၢ်ဝဲလၢတၢ်သိၣ်တၢ်သီဖီခိၣ်န့ၣ် တဘၣ်စ့ၢ်ကီးဘၣ်အဖီခိၣ်န့ၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ်ကဲန့ၣ် ဘၣ်ဆၣ်န့ၣ်လၢဒူၣ်န့ၣ် တဲဝဲဒၣ်လၢ နသုတအဲၣ်ထံအဲၣ်ကီၢ်ဘၣ် ဒီးနသု block တံၢ်ဝဲဒၣ် Donald Trump ကီၢ်ခိၣ်အတၢ်ဖံးတၢ်မၤ ပှၤတ vote သုလၢသုကဘၣ်ဟဲထီဒါဝဲဒၣ် Donald Trump အတၢ်ဖံးတၢ်မၤဘၣ်. ယမ့ၢ်တဲတၢ်ကစီၣ်တခါအံၤဘျီ ယသ့ၣ်နီၣ်ထီၣ်လၢ Trump တဲဝဲဒၣ်လၢ နသုစဲးယၤအဃိ နသု vote ယၤဒီး နသု vote ယၤဒီး ယမၤတၢ်ဒီး ဘၣ်လီၤသုဘၣ်ထီဒါမ့ၢ်ဧါ. အဝဲတၢ်ကတိၤတထံၣ်န့ၣ် အဝဲ copy ဝဲဒၣ် Adolf Hitler တၢ်ကတိၤဒ်သိးပတဲန့ၣ်မ့ၢ်နီၤ. လၢညါ Adolf Hitler ကဲလီၤပှၤဃုထၢထီၣ်န့ၣ် ပှၤမုၢ်လၢ်တမံၤ အဝဲမၤမၤတကျးဒၣ်ယဲန့ၣ်မ့ၢ်နီၤ လီၢ်ခံတၢ်အဝဲဖီၣ်ဃုာ်ဝဲဒၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် နသုစဲးယၤ နသုပာ်ထီၣ်ယၤဒီး ယပၢသုက့ၤ သုဘၣ်ဘူၣ်ဘၣ်အီၣ်ထီၣ် အပိၢ်စၢ်ယဲန့ၣ်မ့ၢ်နီၤ. ယမ့ၢ်တဲတဲ ယသ့ၣ်နီၣ် ယဟဲတဲကိးဘျီဒီးပှၤကညီလီၤ တၢ်ကၢၣ်သးလၢကနၣ်တၢ်ကတိၤဝဲ သနာ်က့ဒီးလီၤဘၣ်ဒ့ဒီး ပဘၣ်တဲမ့ၢ်နီၤ လၢတၢ်ဂ့ၢ်ကဲအဖီခိၣ်န့ၣ်ဒီး သနာ်က့ဒီးအဝဲတဲဝဲဒၣ် judge မ့ၢ်ဘၣ် အဝဲဒၣ် Trump အပှၤတဲဝဲဒၣ် judge န့ၣ် ကဲန့ၣ်မ့ၢ်နီၤ ဒီးခဲခဲဒီးကဆဲးထူဝဲဒၣ်လဲၣ်ဂိၢ်လီၤနီၤ လၢ judge ဒီး Donald Trump ဘၢၣ်စၢၤ Donald Trump န့ၣ် ကဘၣ်ဃုကျဲလၢ အမၤလီၤတံၢ်ဝဲဒၣ်အကျဲတဘိဘိလၢကဆဲးလဲၤဝဲဒၣ်တၢ်အကျဲတဘိအံၤလၢ tariff တၢ်ခိတၢ်သွဲကသ့အဂီၢ်န့ၣ် ကဘၣ်မၤဝဲဒၣ် ဒီးအဝဲဒၣ် ဖဲလၢအပှၤတဲဝဲဒၣ်လၢ Donald Trump မၤဝဲဒၣ်တၢ်အံၤန့ၣ်လၢ Make America Great Again MAGA နီၤ ဘၣ်ဆၣ်န့ၣ် judge တရၢန့ၣ်ဟီဒ်န့ၣ် မၤတၢ်ဖံးတၢ်မၤဟီဒ်န့ၣ် အတမ့ၢ်ဝဲဒၣ်လၢ only MAGA ဘၣ်. Judge ဟီဒ်န့ၣ် ကဘၣ်မၤတၢ်ခဲလၢာ်န့ၣ် ကဘၣ်ဃုကွၢ်ဝဲဒၣ်မ့ၢ်အဖိသဲစး တဖိသဲစး ကဘၣ်ကၠီၤဝဲဒၣ်လၢကၠီၤပီၢ်အဖုအဃၢၤမ့ၢ်ဧါ မၤဝဲဒၣ်ဒ်သိးလၢတၢ်သိၣ်တၢ်သီအဝဲမ့ၢ်ဘၣ် အဝဲသဲစးတၢ်ဘျၢအသိးန့ၣ် ဖိထဲလၢာ် မၤတၢ်ဖံးတၢ်မၤ ဘၣ်ဆၣ်သနာ်က့ဒီး MAGA ဟီဒီး တမ့ၢ်အိၣ်ဝဲဒၣ်လၢ Constitution Act ဘၣ်မ့ၢ်နီၤ တၢ်လၢ Make America Great Again ဟီဒီး အတမ့ၢ်အိၣ်ကဒီးဝဲဒၣ်လၢ legislative အတၢ်သိၣ်တၢ်သီအ unit အ act အကျါစ့ၢ်ကီးဘၣ်. အဃိသတးန့ၣ်ဒီး မ့ၢ်အိၣ်ဘၣ်ဖုးသပှၢ်တၢ် Make America Great Again န့ၣ် ကအိၣ်ဝဲဒၣ်ဒီး အတၢ်ဂ့ၢ်တၢ်ကျိၤလၢလၢပှဲၤပှဲၤမးဒီး judge နာ်က့ဒီး ကမၤထွဲဝဲဒၣ်ကသ့. ဘၣ်ဆၣ်သနာ်က့ MAGA Make America Great Again ဒီး အကဲဒၣ်ထဲ Donald Trump အ brand name လီၤမ့ၢ်နီၤ ဖဲအဝဲထီၣ်ကီၢ်ခိၣ်ဒီး အသးကမၤဒိၣ်ထီၣ်က့ၤဝဲဒၣ်ကီၢ်အမဲရကၤမနုၤမတၤအဃိဒီး ကိးထီၣ်ဝဲဒၣ်အ brand name မံၤတဖျၢၣ်န့ၣ် ဒီးလၢ Chicago လၢအခိၣ်ဖျီၣ်လိၤလၢမနုၤမတၤသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် အိၣ်ထီၣ်ဝဲဒၣ်အဃိန့ၣ် တၢ်လၢ judge က စံၣ်ညီၣ်ကွီၢ်ဟီဒုဒီး ကမၤတၢ်ဖံးတၢ်မၤဒီး ကဘၣ်ကွၢ်ဝဲဒၣ်လၢသဲစးတၢ်ဘျၢလဲၤလဲၤလီၤ. လဲၤကွၢ်ဝဲဒၣ်လၢ brand name တသ့ဘၣ်မ့ၢ်နီၤ. မ့ၢ်လဲၤကွၢ် brand name ဒ်သိးနကွၢ်မဲာ်တၢ်လီၤ. အဖီခိၣ်န့ၣ် ခဲက့ပံၤပူၤဖးရၤညါ တမူတကိးသ့ၣ်တၢ်ဂ့ၢ်တခါအံၤ ဒီးမ့မ့ၢ်ဝဲဒၣ်ပကွၢ်စၢၤဝဲအသီတဆံတီၢ်ပူၤအံၤန့ၣ် မ့ၢ်တၢ်ကမၤဒီးအသးကလဲၣ်. ဒီးလၢအကျါန့ၣ် နာ်က့ judge န့ၣ်မ့ၢ်နီၤ judge န့ၣ် အဘျီထံဃာ်ဝဲဒၣ်ထဲလၢ အထီၣ်ဝဲဒၣ် တၢ်ခိတၢ်သွဲတၢ်ဒုးလၢ uniform ကီၢ်ဘ့ၣ်တယၤဃီဆံဘျဲၣ်နီၤ သူထီၣ်သၣ်ထီၣ်မနုၤမတၤဒီး တလီၤတံၢ်တၢ်လီၤတံၢ်တၢ်လီၤဆဲးတအိၣ် ခါန့ၣ်ဘျီဝဲ. ဘၣ်ဆၣ်န့ၣ် မ့မ့ၢ်ဒ်သိးလၢအဝဲဟံးဝဲဒၣ်တရူး ဟံးဝဲဒၣ် Canada ဟံးဝဲဒၣ် မနုၤလဲၣ် Mexico ဘၣ်ဃးလၢထးကါ 25 မျးကယၤဒုန့ၣ် တၢ်တခါန့ၣ်တဘျီဝဲဘၣ် တၢ်တခါန့ၣ် က့ၤကွၢ်ထံကွၢ်ဆးဝဲဒၣ် အကြၢးမ့ၢ်နီၤ အဘၣ်လီၤ. တၢ်တခါန့ၣ်ဒီး judge တတဲအါနီတမံၤ ခဲကဲ judge လၢအမၤဝဲဒၣ်န့ၣ် လၢထဲရံအီၣ်ခိၣ်ချၢဒီဖျၢၣ် မ့ၢ်ကီၢ်တဘ့ၣ်န့ၣ် 50 ကီၢ်တဘ့ၣ်န့ၣ် မ့ၢ် 60 မနုၤမတၤသ့ၣ်တဖၣ်န့ၣ် အတၢ်န့ၣ်တဘၣ်လၢၤဘၣ်အဖီခိၣ်န့ၣ် judge က့ၤကွၢ်ဝဲဒၣ်န့ၣ် တကြၢးမၤလၢ uniform ဒီတဖုဒီကရၢ ကဲအံၤဘၣ်မ့ၢ်နီၤ. အဖီခိၣ်န့ၣ်ဒီး အိၣ်ဒံးတခါဒံးလၢအဝဲဒၣ် ခီဖျိန့ၣ် ခဲခဲန့ၣ် တနံၤညါ Donald Trump sign ဝဲဒၣ် executive အသီတခါဒီး လၢကမၤအါထီၣ်ဝဲဒၣ်တၢ်ခိတၢ်သွဲလၢ Canada ဒီးအဝဲဒၣ် Mexico ကဒီး ခီဖျိသးလၢအဝဲန့ၣ်ဟ့ၣ်ဝဲဒၣ်ဒီး reason လၢဘၣ်ဃးလၢ fentanyl ဒီးတၢ်မူၤတၢ်ဘှီးကသံၣ်ခါန့ၣ်လၢ ဟဲဃီၤဆူ Mexico ဟဲဃီၤဆူ Canada တဖၣ် ခဲခဲ တုၤခဲခဲတဘၣ်လိာ်ဖိးဒ့လီၤအသးဒံးဘၣ်နီၤ, တဘၣ်လိာ်ဖိးဒ့သးဒီး အဝဲ sign ဝဲဒၣ် executive အသီတခါဒီးကမၤအါထီၣ်ဒီးတၢ်ခိတၢ်သွဲ ဒီးမနုၤမတၤသ့ၣ်တဖၣ်န့ၣ် ယၢၤနာ်က့န့ၣ် တတူၢ်လိာ်ဝဲဘၣ် လၢအဝဲဒၣ်ဘျီးတံၢ်ဃာ်စ့ၢ်ကီးဝဲဒၣ် Trump အတၢ်ခါအံၤန့ၣ်လီၤ. အဃိန့ၣ် တၢ်န့ၣ်တဘၣ်ဘၣ် နဟ့ၣ် reason လၢ fentanyl န့ၣ် ခီပညီအံၤ အတကွီၢ်လဲၢ်ဒိၣ်မးဒီး တၢ်တမံၤမံၤနကမၤန့ၣ် နကဘၣ်ဟ့ၣ်ဝဲဒၣ် reason လီၤတံၢ်လီၤဆဲး ကြၢးသူတကြၢးသူ ကြၢးမၤတကြၢးမၤန့ၣ်မ့ၢ်နီၤ. ခီပညီန့ၣ် နကဘၣ်လဲၤဝဲဒၣ်လၢ Congress ဒ်မ့ၢ် Congress တူၢ်လိာ်ဝဲဒၣ်အကြၢးမၤဒ် အတၢ်ဒီးတမ့ၢ်ဘၣ်မၤတဂၤလီၤ. အဃိန့ၣ် စဲတဂၤမၤတဂၤဘျီဒီး ခဲခဲန့ၣ် အတၢ်ပံၤပူၤလၢာ်လံ အဖီခိၣ်န့ၣ်ဒီး ပကကွၢ်မ့ၢ်နီၤ ယသ့ၣ်နီၣ်ထီၣ်မဟါကအု ပှၤတဂၤဟဲသံကွၢ်ယၤတဲဝဲဒၣ် Canada ဒီးအမဲရကၤ ပှၤဒ်သိးသိးလီၤ same people တဲဝဲဒၣ် ဘၣ်လဲၣ်နီၤ တမၤသကိးတၢ်ဘၣ် အမၤသကိးတၢ်လၢညါန့ၣ် အမၤသကိးတၢ်လီၤနီၤ လၢမုၢ်ကျိၤဝဲၤကွာ် တၢ်နကဲ neighbor country န့ၣ် ဘၣ်မၤသကိးတၢ်လၢတမူတကိးသ့ၣ် အတမၤလၢၤဘၣ်ဖဲ Donald Trump ထီၣ်အံၤန့ၣ်လီၤ. အတမၤလၢၤဘၣ်န့ၣ်ဒီး မုၢ်ဂၤစးထီၣ်ဆိလီၤ Donald Trump လီၤ. အဝဲဃုတၢ်အ့ၣ်လီၤ ဟး bully ပှၤညီထံၣ် န bully ပှၤညီ ပှၤမၤပျံၤနီတဂၤဝဲလဲၣ် တမူတကိးသ့ၣ် ပှၤဘၣ်ဒီသဒၢပှၤကစၢ်သးက့ၢ်သု. အဃိသတးန့ၣ်ဒီး အဝဲစးထီၣ်ဖဲ Trump ထီၣ်အံၤဒီးတၢ်မၤသကိးဖံးသကိးသ့ၣ်တဖၣ်န့ၣ်ဒီး တဘၣ်လီၤဘၣ်စးဘၣ်တုၤခဲခဲအံၤလီၤ. ဒီးဒ်သိးပတဲန့ၣ် ပဘၣ်ကွၢ်ကၠူၣ်ဝဲဒၣ်ဒီး Iron Dome တခါန့ၣ် မ့ၢ်ကဲထီၣ်တကဲထီၣ် အိၣ်စ့ၢ်ကီးဝဲဒၣ်တၢ်ဂ့ၢ်တခါန့ၣ်မ့ၢ်နီၤ ပကကွၢ်ဒီးပကနၢ်ထွဲ အဝဲအံၤဟီဒုဒီးလၢပတဲလိာ်သးဘၣ်ဃးဝဲဒၣ်လၢ Donald Trump နီၤ အဝဲဒၣ် ဘျီးထံဃာ်ဝဲဒၣ် tariff တခါအံၤနီၤ မ့ၢ်ကဲထီၣ်လိၣ်ထီၣ်ပှၢ်တၢၢ်ဒီး ကမ့ၢ်တၢ်သးခုလီၤ မူတကိးသ့ၣ် ဘၣ်မနုၤအဃိလဲၣ် ထံကီၢ်အါဘ့ၣ်ဘၣ်ပျံၤဘၣ်ဖုးဝဲဒၣ်လၢ Donald Trump တၢ်မၤပျံၤမၤဖုးတခါအံၤလီၤ. သနာ်က့ဒီး Donald Trump နာ်က့န့ၣ် ကဘၣ်ဃုဝဲဒၣ်ကျဲစ့ၢ်ကီးလၢကဆဲးလဲၤဝဲဒၣ်ကန့ၢ်န့ၣ်လီၤ. ဒီး ဘၣ်ဃးလၢအဝဲဒၣ် visa တနံၤညါနာ်က့န့ၣ် လၢ ယကတဲတစဲးဖိနီၤ တနံၤညါက့န့ၣ် ဘၣ်ဃးဝဲဒၣ်လၢ Harvard University န့ၣ် ဟဲလီၤဟဲဒီးသီတမံၤဒီးလံ လီၤဆီဒၣ်တၢ်တရူးပှၤကၠိဖိန့ၣ် ခဲန့ၣ် ပှၤကနီၣ်က့ၤအီၤခဲလၢာ်လီၤ. ပှၤ university ကၠိဖိလၢ Harvard လၢမ့ၢ် college ဖဲလဲၣ်တဖျၢၣ်လဲၣ်န့ၣ် လၢအမ့ၢ်ကဲဝဲဒၣ်တရူးဒီးဟိဝဲဒၣ် visa ဟဲထီၣ်ကၠိလၢကီၢ်အမဲရကၤန့ၣ် ခဲခဲန့ၣ် တၢ်စးထီၣ် Marco Rubio စးထီၣ်ဟ့ၣ်လီၤဒီးတၢ်ကလုၢ်လံနီၤ ပှၤကထုးက့ၤအဝဲသ့ၣ် visa လီၤ. တဘၢဘၢန့ၣ်ယါနီၤ အဃိသတးန့ၣ်ဒီး ပကကွၢ်ဆူမဲာ်ညါကမၤသးဒ်လဲၣ်မ့ၢ်နီၤ. တၢ်ကစီၣ်တဘိအံၤဒုဒီး ပတဲလိာ်သးပှၤစၢၤပှဲၤအံၤ မ့ၢ်အိၣ်လီၤတဲာ်လၢခံ ဒီးတၢ်တခါယဲအံၤ စ့ၣ်မုၢ်စါမ့ၢ်နီၤ ဘၣ်မနုၤဃိလဲၣ် ပမ့ၢ်ထူၣ်ဖျဲးထီၣ်ဝဲဒၣ်လၢ tariff တၢ်ခိတၢ်သွဲလၢဟီၣ်ခိၣ်ချၢဒီတဖျၢၣ်အံၤန့ၣ် တၢ်ကမုာ်ကခုၣ်ထီၣ်က့ၤဖးဒိၣ်ညါလၢစံးဘှဲ ခဲခဲန့ၣ် အါတက့ၢ်ပှၤမၤ စံးဘှဲယဲအဒိၣ်ဂ့ၤဆံးဂ့ၤန့ၣ် ကအုကစွါလီၤ လၢကီၢ်အမဲရကၤန့ၣ်နီၤ အဝဲဒၣ်ဘၣ်မနုၤဃိလဲၣ် တၢ် tariff ထီၣ်ဘျီဒၣ် တၢ်ပှ့ၤထီၣ်ယဲ တၢ်ပှ့ၤမ့ၢ်ထီၣ်လီၤ နဆါတၢ်တန့ၢ်အါယံၣ်ဘၣ်မ့ၢ်နီၤ လၢစံးဘှဲယဲတဘၣ်လီၤဘၣ်စး တမ့ၢ်ထဲစံးဘှဲယဲဘၣ် ပှၤမၤလိၣ်မၤလဲပှၤနီၣ်ကါမနုၤမတၤနာ်က့န့ၣ် လၢညါန့ၣ် အဝဲဒၣ် နီၣ်ကါတလါန့ၢ်ပှဲၤကလးပှဲၤကလး တဘျီညါန့ၣ် အတၢ်န့ၣ် ဘၣ်ယၤတၢ်ဃံးထီၣ်စံးထီၣ်စံး အဃိသတးန့ၣ်ဒီး တၢ်ခဲလၢာ်န့ၣ် အဝဲဘျးလီၤအသးလီၤ. နမ့ၢ်တဲလၢ trade လၢဟီၣ်ခိၣ်ချၢဒီတဖျၢၣ်န့ၣ် ဘၣ်မနုၤဃိ တၢ်ဖိတၢ်လံၤကဟဲနုာ်လီၤလၢနကီၢ်ပူၤ နကတီထီၣ်တီလီၤလၢစတံးတဘ့ၣ်န့ၣ် နကလိၣ်ဘၣ်ပှၤနီၣ်ကါဖိ တၢ်ခဲလၢာ်န့ၣ် အဝဲလဲၤတရံးအီၣ်ဝဲသး တၢ်တခါမ့ၢ်လီၤတိၢ်လီၤန့ၣ် အဝဲကလီၤတိၢ်ဘျးလီၤအသးဒ်သိး domino န့ၣ်လီၤ. ပှၤထွဲထီၣ်က့ၤ တၢ်တခါစ့မ့ၢ်ပျံၤန့ၣ် အဝဲကဘျးလီၤသးစ့ကပျံၤကီးလိၣ်ဒဲးလီၤ. အဝဲန့ၣ်န့ၣ်လၢပကတဲ in general တၢ်လၢပဘၣ်နၢ်ပၢၢ်အီၤစ့ၢ်ကီးမ့ၢ်နီၤ. ပကထံၣ်လိာ်ကဒီးသးလၢကအုတၢ်ကစီၣ်တဘိန့ၣ်လီၤ. တၢ်ဘျုးလီၤနီၤ တမူတကိးသ့ၣ်.